Okay နီၤ, ထံၣ်လိာ်ကဒီးအသးအသီတဘျီလၢတနံၤညါအံၤလီၤ Karen Knowledge Talk Channel. October လၢာ်လံ သမူသကိးသ့ၣ်နီၤ, October လၢာ်လံ, October 31 သီ 2024. အဝဲ မၤန့ၢ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးလၢယကတဲတၢ်ကစီၣ်တဘိဒီး ယကပာ်န့ၢ်ဝဲဒၣ် အ link ဖဲတၢ်ဂီၤမူ description box အဖီလာ်န့ၣ်နီၤ, လဲၤကွၢ်ဝဲဒၣ်သ့ ဒီးတၢ်ဂီၤမူတအိၣ်ဘၣ်နီၤ. ဘၣ်ဆၣ်သနာ်က့ ယကတဲဝဲဒၣ်တၢ်ဂ့ၢ်ခံထံၣ်လီၤ. တၢ်ဂ့ၢ်ခိၣ်သ့ၣ်အမိၢ်ပှၢ်ခံထံၣ်လၢ ကီၢ်အမဲရကၤမ့ၢ်ဂ့ၤ, ဒီးတကီၢ်အမဲရကၤမ့ၢ်ဂ့ၤ ပဘၣ်အိၣ်ကတဲာ်ကတီၤပသးလၢ တၢ်ဆီတလဲမ့ၢ်အိၣ်ထီၣ်ဝဲဒၣ်လၢကီၢ်အမဲရကၤန့ၣ်လီၤ. စံးတၢ်န့ၣ် Donald Trump မ့ၢ်ကဲကီၢ်ခိၣ်န့ၣ်ဒီး တၢ်ဆီတလဲကအိၣ်ထီၣ်ဝဲဒၣ် တဘျုးမံၤတဘျုးခါ, မ့ၢ်လၢနမုၢ်ကျိၤဝဲၤကွာ်ယီၤ, ထံရူၢ်ကီၢ်သဲးယီၤနီၤ, မ့မ့ၢ်လၢအဝဲ Harris မ့ၢ်ထီၣ်ဘၣ်ဖုးကီၢ်ခိၣ်အီၤဒုဒီး တၢ်ဆီတလဲဒု အကအိၣ်ဒၣ်ထဲအမဲရကၤကီၢ်ပူၤန့ၣ်လီၤ. ဒီးလၢထံဂုၤကီၢ်ဂၤ လီၤတိၢ်လီၤဆီတအိၣ်ဘၣ်, အဝဲကပိာ်ဝဲဒၣ် Joe Biden အတၢ်ဖံးတၢ်မၤကျဲလၢ တၢ်မၤစၢၤဝဲဒၣ် အသိၣ်မှံၤထံကီၢ်ဂုၤအဂၤ ဒ်သိးပတဲဝဲလၢမုၢ်ထီၣ် Indo-Pacific မ့ၢ်ဂ့ၤ, အမဲရကၤန့ၣ် တနံၣ်တနံၣ်န့ၣ် န့ၢ်ဘၣ်စ့ဝဲဒၣ်လၢ Indo-Pacific သ့ၣ်တဖၣ်န့ၣ် ဖးရၤညၣ်တမူတကိးသ့ၣ်, ဘျီ ပကတဲဒ်မးလၢဘၣ်ဃးလၢတၢ်မၤစၢၤဒီး Ukraine မ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ, တၢ်သ့ၣ်တဖၣ်န့ၣ်ဒု တၢ်လီၤဆီဒိၣ်ဒိၣ်မုၢ်တအိၣ်ဘၣ်နီၤ, ကလဲၤဝဲဒၣ်ကျဲလီၢ်လီၢ်လီၤ. ဒီး မ့မ့ၢ်လၢ Donald Trump မ့ၢ်ထီၣ်အီၤဒု တၢ်ဆီတလဲကအိၣ်ထီၣ်ဝဲဒၣ်ခဲလၢာ်ခဲဆ့လီၤ, ခဲလၢာ်ခဲဆ့လီၤ. တၢ်လီၢ်တတီၤတီၤဒုကလီၤဆီလီၤအသး ဘၣ်ဆၣ်သနာ်က့န့ၣ် ဟီၣ်ခိၣ်ဒီတဖျၢၣ်လီၤ. တၢ်ကစီၣ်တဲဆိပာ်စၢၤဝဲဒၣ်လံ ဘၣ်မနုၤအဃိလဲၣ် အဝဲဒၣ် Trump အ policy သ့ၣ်တဖၣ်န့ၣ်ဒီး လၢအပာ်လီၤဝဲဒၣ်န့ၣ်ဒီး အကစၢ်တဲလီၤဝဲထီဘိလီၤ တဲလီၤဝဲဒၣ်ကိးမုၢ်နံၤလီၤ, လၢအဝဲလဲၤဝဲဒၣ်ဖဲလဲၣ်ဖဲလဲၣ်မၤ campaign စံယဆၢကတီၢ်နီၤ တဲဝဲဒၣ်ထီဘိလၢကမၤတၢ်မနုၤ မၤတၢ်မတၤသ့ၣ်တဖၣ်န့ၣ် ဒ်သိးပတဲတ့ၢ်လၢပူၤကွံာ်န့ၣ်နီၤ. ဒီးယကတဲတၢ်ဂ့ၢ်ခံထံၣ်ကဘၣ်ဃးဝဲဒၣ်လၢ အမဲရကၤ ပတဲတ့ၢ်မးလၢအမဲရကၤ မုၢ်ကျိၤဝဲၤကွာ်, ဒီးလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အကျါန့ၣ်ဒီး ကပာ်ဝဲဒၣ်ဒီး tax မ့ၢ်နီၤ, ပကတဲသကိးဝဲဒၣ် tax ဒီးမုၢ်ကျိၤဝဲၤကွာ်ဆိမး ပကတဲဝဲဒၣ် ထံရူၢ်ကီၢ်သဲး တၢ်ဆီတလဲတစဲးတမံၤန့ၣ်လီၤ. တတဲအါအါဘၣ်, တဲပသ့ဒၣ်မဟါတနၣ်ရံၣ် ပှၤကညီနီၢ်ကိးပသူညီဘၣ်ဂၤမံကထွဲခံပျၢ်သၢပျၢ် တၢ်လၢတၢ်တရၢဂ့ၤတရၢန့ၣ် မ့ၢ်တဲအဝဲနတဲဒ်နမုာ်လီၤ. အန့ၣ်မးန့ၣ် မ့ၢ်ဆ့ၣ်နီၤကွၢ်လီၤမဲာ်ဒီး ပှၤကညီခံဂၤသၢဂၤ နတဲတ့ၢ်ယၤတနၤ 2 နၣ်ရံၣ် 3 နၣ်ရံၣ်တဝံၤဘၣ် နတဲဒ်ဒ်မုာ်လီၤမ့ၢ်နီၤ. သနာ်က့ဒီး ဖဲအံၤနီၤ ပကတဲဝဲဒၣ်လၢ tax တခါအံၤနီၤ ပှၤအိၣ်ဝဲဒၣ်ဒီဒူၣ်လံ လၢသ့ၣ်ညါထွဲဝဲဒၣ်လံနီၤ, Harris မ့ၢ်ထီၣ်န့ၣ် ကမၤတၢ်မနုၤ, အဝဲဒၣ် Trump မ့ၢ်ထီၣ်န့ၣ် ကမၤတၢ်မနုၤ ဒီဒူၣ်ဒီထၢညါနီၤ, မ့ၢ်ဝဲဒၣ်အိၣ်ဆူၣ်အိၣ်ချ့ဝဲၤကျိၤမနုၤ ဘၣ်ဆၣ်သနာ်က့ဒီး ပကတဲဝဲဒၣ် စှၤထံၣ်ကိးလီၤမ့ၢ်နီၤ. တၢ်အရ့ဒိၣ်န့ၣ် ပကတဲဆိဝဲဒၣ်လၢ tax မ့ၢ်နီၤ. အဝဲ Harris မ့ၢ်ထီၣ်ဝဲဒၣ်န့ၣ် အဝဲထၢဝဲဒၣ် ပကတဲတ့ၢ်မးလၢ domestic လၢအဝဲကဲဝဲဒၣ် tax လၢအကစၢ်ကီၢ်ပူၤမ့ၢ်နီၤ. ပမၤတၢ်ဖိသ့ၣ်မနုၤသ့ၣ် business လၢတၢ်ကိးပူၤသ့ၣ်မနုၤ ပကထၢဝဲဒၣ် tax န့ၣ် ကအါထီၣ်မ့ၢ်ဧါ. ဒီးခဲခဲအံၤန့ၣ် အဝဲဒၣ် 21% န့ၣ် ပတဲတ့ၢ်မးလၢ Joe Biden အ policy လၢအပၢတၢ်န့ၣ် ဟံးဝဲဒၣ် 21% tax လၢပှၤကမျၢၢ်ဖိထံဖိကီၢ်ဖိ ဖံးတၢ်မၤတၢ်ထၢတၢ်ခိတၢ်သွဲသ့ၣ်တဖၣ်န့ၣ်မ့ၢ်နီၤ. ဒီးလၢ Harris မ့ၢ်တဲဝဲဒၣ်လၢသးမ့ၢ်ထီၣ်ဝဲဒၣ်ကီၢ်ခိၣ် သးမ့ၢ်ထီၣ်တမ့ၢ်ဘၣ်နီၤ သးလီၤဝဲဒၣ်ကီၢ်ခိၣ်တဘျီညါအံၤန့ၣ် အ policy န့ၣ် ကမၤထီၣ်ဝဲဒၣ်တုၤလၢ 26% ထီၣ်ဝဲဒၣ် 5% ဖးအါညါ ဖးအါညါ. ဒီးက့ၤကွၢ်ဝဲဒၣ်လၢ Trump မ့မ့ၢ်လၢ Trump န့ၣ် ကမၤလီၤဝဲဒၣ်တုၤလၢ 15% ဒီးပှၤသးခုလီၤ. ပှၤသးခုကိးဂၤလီၤ တကမၣ်ဘၣ် မ့မ့ၢ်ယၤသ့ၣ်ယသးခုကလီၤ ယၤနာ်က့ ယဟ့ၣ်ထဲးယကအုက့ၤ ယမၤတပ့ၢ်ဘၣ် တၢ်လၢထဲး ပှၤတဟ့ၣ်ဘၣ်ဒီးတသ့ဘၣ် ပှၤဘၣ်ဟ့ၣ်ဟးဆှဲးတပူၤဘၣ်နီၤ. ပဒိၣ်ထီၣ်တဖုဖုထၢထဲးအါ ပဒိၣ်ထီၣ်ဖုထၢထဲးစှၤနီၤ. အဃိန့ၣ် ပမ့ၢ်နၢ်ဟူလၢထဲး ထၢထဲးစှၤတဖုဒီး ပကမၤလၢထၢထဲးစှၤတဖုလီၤ. အဝဲန့ၣ်မ့ၢ်တၢ်လၢအဘၣ်လီၤ အတကမၣ်ဘၣ်မ့ၢ်နီၤ. တမူတကိးသ့ၣ်သုတၢ်ဆၢတဲာ်န့ၣ် မ့ၢ်တၢ်လၢအဂ့ၤလီၤ. အဝဲဒၣ် Trump ဟီဒုဒီး ခဲကဲပကတဲဝဲဒၣ်လၢတမ့ၢ်ဝဲဒၣ်လၢ ထဲးတၢ်ချၢဒံးဘၣ်နီၤ, ထဲးလၢတၢ်ချၢတပာ်ဒံးဘၣ် ခဲပတဲဝဲဒၣ်ထဲးတၢ်ကိးပူၤဒံးလီၤ. ထဲးတၢ်ကိးပူၤန့ၣ် ဂ့ၤလံလၢသုထၢဝဲဒၣ် Trump န့ၣ် Trump မၤလီၤစှၤဝဲဒၣ် trade ဝဲလဲၣ် sorry tax န့ၣ်လၢ 15% နီၤ. လၢ Joe Biden စူၤထၢဝဲဒၣ် 21% န့ၣ် ကလီၤဝဲဒၣ်လၢ 15% န့ၣ် ဖးအါညါ သုက့လၢထဲးလၢသုလဲၤဟ့ၣ်တရၢန့ၣ် ကဝဲန့ၣ်လၢသုထၢပူၤန့ၣ် အိၣ်တ့ၢ်ဒံးစးအါလီၤ အိၣ်တ့ၢ်ဒံး 6% နီၤ. တၢ် 6% လၢအလဲၤဝဲဒၣ်လၢ tax န့ၣ် ဟဲက့ၤကဒါလၢသုထၢပူၤန့ၣ် အဝဲန့ၣ်မ့ၢ်တၢ်လၢအဂ့ၤလီၤ. သးခုဒိၣ်မးလီၤ ပှၤအါဂၤသးခုလီၤ လၢနၢ်ဟူဘၣ်ဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. ဒီးအဃိန့ၣ် sorry သုထံၣ်ဧါဝဲဒၣ်ပှၤအါဂၤန့ၣ် တဲဒ်လဲၣ်ဒ်လဲၣ်န့ၣ် ပှၤအါဂၤန့ၣ် စဲးဝဲဒၣ် Trump န့ၣ် ခီဖျိသးလၢတၢ်ဂ့ၢ်တထံၣ်လီၤ. ဒ်သိးယတဲန့ၣ် အဝဲဒၣ် ပမ့ၢ်တဆိကမိၣ်တၢ်ယံာ်ယံာ်ထီထီဘၣ်ဒီး ပမ့ၢ်နၢ်ပၢၢ်အီၤတုၤဖဲန့ၣ်လီၤဒုဒီး ပတၢ်မုာ်ဘၣ်ပှၤလံ ပအိၣ်ဃိးဒိလီၤ ကဲလဲၣ်ကဲလဲၣ်န့ၣ် ယကထၢဝဲဒၣ် ယဃုထၢဝဲဒၣ်လၢ Trump လီၤ ဘၣ်မနုၤဃိလၢအဝဲထၢစှၤလီၤဝဲဒၣ်ထဲးမ့ၢ်နီၤ အဝဲန့ၣ်န့ၣ် မ့ၢ်တၢ်လၢအဘၣ်န့ၣ်လီၤ. မ့မ့ၢ်လၢ Harris ဒုပမၤဝဲလဲၣ်နီၤ ထဲးဒီး 21 ဒီးဒူၣ်လၢမၤ 26 ဟ့ၣ်ပ့ၢ်ဘၣ်နီၤ နမၤတၢ်လၢလၢ တၢ်ပှ့ၤတၢ်တီၤသရၣ်ဒီးနီၤ အဝဲဟံးထဲးလၢလိၤဘျီဒု ဒီးထံဖိကီၢ်ဖိကအုကစွါဝဲဒၣ်လၢ tax တရၢန့ၣ် လဲၤလၢတၢ်ဒုးတၢ်ယၤပူၤ အလဲၤမၤစၢၤတၢ်ဖဲလဲၣ်ဖဲလဲၣ်ဖဲလဲၣ်မနုၤမတၤမ့ၢ်နီၤ. ဒီးအဝဲန့ၣ်တကမၣ်စ့ၢ်ကီးဘၣ် မ့ၢ်တၢ်လၢအဘၣ်လီၤနီၤ. ဒီးအဝဲန့ၣ်န့ၣ် လီၤတံၢ်လံ မ့ၢ်တဲဝဲဒၣ်တၢ်တခါလၢအဖျါဝဲဒၣ်ရှဲရှဲပျီပျီလၢ ပဝဲဒၣ်ပှၤကညီဖိအကျါဒီး အါတက့ၢ် ပကထၢဝဲဒၣ်လၢ Trump န့ၣ် Trump န့ၣ် တမ့ၢ်တၢ်လၢအကမၣ်ဘၣ် အဘၣ်န့ၣ်လီၤ. ဘၣ်မနုၤဃိလဲၣ် ထၢ tax ကမ့ၢ်ဧါ ဒီးပမ့ၢ်က့ၤကွၢ်က့ၤလၢ တၢ်ဖံးတၢ်မၤန့ၣ်နီၤ တနီၤနီၤစံးကတိၤဝဲဒၣ်လၢအဂ့ၢ်လၢ Trump ပၢတၢ်စၢၤန့ၣ် ကဲအံၤကဲနုာ် Joe Biden ပၢတၢ်စၢၤကဲကဲနုာ် ဘၣ်ဆၣ်သနာ်က့ ပမ့ၢ်က့ၤကွၢ်က့ၤလၢ အဝဲဒၣ် average တၢ်ထိၣ်ဃူ charge အဖီခိၣ်န့ၣ် အတညးနီတဖုဘၣ်နီၤ. တမ့ၢ်လၢ Joe Biden အပၢတၢ်ခဲခဲအံၤဒီး တမ့ၢ်ညါလၢအကမၤဟးဂီၤဝဲဒၣ်ကီၢ်အမဲရကၤဒီးတဟးဂီၤဘၣ်. အမဲရကၤတဟးဂီၤဝဲဒၣ်လၢ Joe Biden အစုပူၤဘၣ်ဒီး တၢ်တံၢ်အနီၢ်န့ၣ် အကဟးဂီၤဝဲလၢကျဲမနုၤလဲၣ်ဒီး တအိၣ်စ့ၢ်ကီးဘၣ်. မုၢ်ကျိၤဝဲၤကွာ်နာ်က့န့ၣ် အဝဲဒၣ်မၤတ့ၢ်ဝဲကနၤလံ. Joe Biden န့ၣ် မၤတ့ၢ်ဝဲဒၣ်ကနၤလံ ဒ်သိးယတဲတ့ၢ်လၢမဟါတဘိန့ၣ် ပှၤမ့ၢ်ကနၣ်ဘၣ် မ့ၢ်ကနၣ်ဘၣ်ကျါဒီးတသ့ၣ်ညါဘၣ် တယာ်ဝဲတဘၣ်ဘၣ်မ့ၢ်နီၤ ယတဲတၢ်မနုၤလဲၣ်န့ၣ် လၢ charge အရှဲပၠးဝဲဒၣ်အဖီခိၣ်န့ၣ်ဒီး ယကတဲဒ်ခဲကတဘျီန့ၣ် ဘၣ်ဃးလၢ charge တခါန့ၣ် ခဲကဲပကတဲဆိဝဲဒၣ်လၢ tax မ့ၢ်နီၤ အဝဲန့ၣ် tax လၢတၢ်ကိးပူၤနီၤ အဃိသတးဒီး မ့ၢ်တၢ်လၢအဘၣ်န့ၣ်လီၤ. ပကတဲ tax လၢတၢ်ချၢ tax လၢတၢ်ချၢန့ၣ် ပှၤကညီဖိအိၣ်ဒီဒူၣ်ဒံးတယာ်တဘၣ်ဘၣ် နၢ်တပၢၢ်ဘၣ်နီၤ. tax လၢတၢ်ချၢစံးတၢ်န့ၣ် မဟါကအုယတဲဝဲဒၣ်ဝံၤလံတဘျီ လၢအဘၣ်ဃးဝဲဒၣ်လၢ ပှၤလၢ ပကတဲတ့ၢ်မးလၢတၢ်မၤလဲၢ်မၤကၤလၢတမ့ၢ်အဟးထီၣ်ဝဲဒၣ်လၢ အမဲရကၤအကီၢ်ပူၤဘၣ်နီၤ. တၢ်မၤလဲၢ်မၤကၤလၢ ပှၤဟဲဆါန့ၢ်နၤတၢ်ဒိးလၢ အဝဲဒၣ် ယိၤကီၢ်ဧါ လၢတရူးကီၢ်ဧါ မ့ၢ်ဧါ စဲးဖီကဟၣ်ကါမနုၤဧါ ကယဲၢ်မ့ၢ်ဝဲဒၣ်ပှၤထံကီၢ်တၢ်ဖိတၢ်လံၤ ဟဲဝဲနုာ်လီၤဝဲဒၣ်လၢအမဲရကၤကီၢ်ပူၤန့ၣ် ကီၢ်ဖဲလဲၣ်တဘ့ၣ်လဲၣ်န့ၣ် တၢ်ကမၤထီၣ်ဝဲဒၣ်အပှ့ၤန့ၣ်လီၤ. အန့ၣ်န့ၣ် Trump အ policy လၢဘျီဝဲနီၤ. Trump ကမၤစၢၤလီၤဝဲဒၣ် tax လၢထံလီၢ်ကီၢ်ပူၤ မ့ၢ်တၢ်လၢအဂ့ၤလီၤ. ဒီး Trump ကမၤထီၣ်ဝဲဒၣ် tax လၢတၢ်ချၢ တၢ်ဖိတၢ်လံၤလၢတၢ်ချၢမ့ၢ်ဟဲဝဲနုာ်လၢ အမဲရကၤကီၢ်ပူၤန့ၣ်လီၤ. အဃိန့ၣ် ပမ့ၢ်တနၢ်ပၢၢ်တၢ်ဘၣ်ဒီး ပဆိကမိၣ်ဒီး ကဘၣ်မ့ၢ်ဝဲကဲအံၤ မ့ၢ်ဧါ ကနၤလံထံဆးလံ မ့ၢ်ဝဲဒၣ်နဟဲဆါတၢ်လၢပှၤကီၢ်အိၣ်နီၤ ကွၢ်လၢပှၤမ့ၢ်ဃ့နၤ လၢနဒူၣ်နာ်က့ မၤအီၣ်ဆၣ်ဟဲဆှၢတၢ်ဖိတၢ်လံၤနၤ ဘၣ်လၢအမဲရကၤကဲကီၢ်ဖးဒိၣ် ကီၢ်ဖးဒိၣ်လၢအဝဲဒၣ်ပှၤကိးဂၤဒဲး လဲၤဆါတၢ်လၢကီၢ်ပူၤမုာ်လီၤ. ဆါဘၣ်တၢ်ဂ့ၤလီၤ ပှၤဒီဒူၣ်ပှၤဒီထၢကီၢ်ဖးလဲၢ်ဖးထီနီၤ နဆါမတၤန့ၢ်မတၤန့ၢ်လီၤမ့ၢ်နီၤ. အဃိသတးန့ၣ်ဒီး တရူးယီၤ ဖုၣ်ခီၣ်ယီၤ ကီၢ်လၢအါတက့ၢ်လဲၤဆှၢတၢ်ဖိတၢ်လံၤ ခဲကဲယတဲန့ၣ်လၢဟီၣ်ခိၣ် အဝဲဟီၣ်ခိၣ်ကဒီဖျၢၣ်အဝဲဒၣ် market အတကွီၢ်နီၤ ယတတဲဝဲဒၣ်ဖဲ အဝဲတၢ်ဘိၣ်တဘိၣ်ခံဘိၣ်အပတီၢ်ဘၣ်နီၤ ခဲကဲန့ၣ် ယတဲဝဲဒၣ်လၢထံကီၢ်တဘ့ၣ်တဘ့ၣ်မၤလဲၢ်မၤကၤအပတီၢ်နီၤ. အဃိန့ၣ် ထံကီၢ်သ့ၣ်တဖၣ်န့ၣ်လၢအဝဲမ့ၢ်လဲၤမၤဝဲဒၣ် အမ့ၢ်လဲၤဆါဘၣ်ဖုးတၢ် လဲၤဆှၢနုာ်ဝဲဒၣ်တၢ်ဖိတၢ်လံၤ ပတဲဝဲဒၣ်လၢ import ဝဲဒၣ်တၢ်ဖိတၢ်လံၤလၢ အမဲရကၤကီၢ်ပူၤန့ၣ် ကဘၣ်ဒိဝဲဒၣ်ဒီး tax ဖးဆါညါလၢ Trump မ့ၢ်ကဲဝဲဒၣ်ကီၢ်ခိၣ်န့ၣ် ဘၣ်ဆၣ်သနာ်က့ဒီးတမၤဘၣ်ဒီးတသ့ဘၣ် မ့ၢ်ဧါ တၢ်နဆါပှၤညီဒီးအဆါတၢ် နတ့ထီၣ်လံလၢနဘၣ်ဆါ နတ့ထီၣ်နတဆါဘၣ်ဒီးတသ့ဘၣ် ဘၣ်ဆၣ်န့ၣ် ပှၤမ့ၢ်ထၢအါနၤထဲးဒီးန့ၣ်နာ်က့ နကဘၣ်မၤထီၣ်တၢ်ဖိတၢ်လံၤအပှ့ၤလီၤ. နကဘၣ်မၤထီၣ်တၢ်ဖိတၢ်လံၤအပှ့ၤလီၤ. အဃိသတးန့ၣ်ဒီး ဖဲလၢတၢ်ဖိတၢ်လံၤအပှ့ၤမ့ၢ်ထီၣ်ဟဲဝဲနုာ်ဝဲဒၣ်လၢနကီၢ်ပူၤန့ၣ် ကမျၢၢ်ဖိကဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်. အဝဲအံၤ လီၤဆီဒၣ်တၢ်ပဒီပုၢ်ဝဲၢ်အိၣ်ဒၣ်လၢအမဲရကၤကီၢ်ပူၤန့ၣ် ပာ်သူၣ်ပာ်သးလၢ သု tax လၢအစှၤလီၤလၢပှၤထၢသုန့ၣ် သုဆိကမိၣ်လီၤလၢအလဲၤဝဲနုာ်လၢသုထၢၣ်ပူၤလံ okay လံ ဘၣ်ဆၣ်သနာ်က့န့ၣ် တၢ်လၢကပိာ်ထွဲထီၣ်ခံန့ၣ်မ့ၢ်တၢ်မနုၤလဲၣ် ကနၣ်ဖဲအံၤကတဲပၠးသုနီၤ. ဖဲလၢအဝဲဒၣ်တၢ်ဖိတၢ်လံၤလၢကီၢ်ချၢဟဲဝဲနုာ်လီၤ ဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ထဲးဒိၣ်မး ထဲးနးနးကလဲာ်လၢ အဝဲ ပတဲဘၣ်ဖးနးညါနီၤ ဘၣ်မနုၤလဲၣ် အဝဲဒၣ်ဒ်သိးပတဲဝဲဒၣ် တနီၤနီၤဘၣ်ဃးလၢတရူးတၢ်ဖိတၢ်လံၤန့ၣ် အဝဲ Trump န့ၣ် ကမၤထီၣ်ဝဲဒၣ် tax ဖးန့ၢ်ညါ 50%, 60%, ဘၣ်ဃးတဲဝဲလၢ80%, ဘျီနသးမၤကဲလဲၣ်နီၤ. ပတဲဒၣ်ဒိ အဝဲဒၣ် ပတဲဒၣ်ဒိမ့ၢ်နီၤ နတၢ်ညၣ်တဖၣ်ဒီး အဝဲ နဆါကန့ၢ်ဝဲဒၣ် dollar တမၢ, dollar တမၢဒီး ပှၤမ့ၢ်ဃ့နၤထဲး80%, ဃိးပီၢ်လွဲၢ်လံ နတၢ်အိၣ်က့ၤခံပီၢ်နသးမၤကဲလဲၣ်. အဃိသတးန့ၣ်န့ၣ် ဖးန့ၢ် ဖးနးညါ ဖးနးညါ လၢတၢ်ဂ့ၢ်ကဲန့ၣ်အဃိဒီး နဆိကမိၣ်ပှၤဆါတၢ်ဒီးန့ၣ် ကမၤထီၣ်တၢ်ပှ့ၤယၤ လၢအဝဲယ့လီၤဘၣ်ဝဲဒၣ်ဖဲလၢအကဘၣ်ဆါဝဲဒၣ်ဖဲတမၢန့ၣ် ခီပညီ တၢ်ညၣ်တဖၣ်လၢအဝဲကဆါဘၣ်ဝဲဒၣ်ထဲတမၢန့ၣ် အအိၣ်သံအီၣ်သံလံ. ဘၣ်ဆၣ်ခီဖျိအဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး tax အဝဲအါအါဂီၢ်ဂီၢ်ကဲကဲအံၤလၢတၢ်ဘံၣ်တ့ၢ်အီၤလၢဟူးတန့ၢ်ဘၣ်န့ၣ် လၢအဝဲသ့ၣ်ကဆါဝဲဒၣ်တဖၣ်တမၢအလီၢ်န့ၣ် ကဘၣ်ဆါက့ၤဝဲဒၣ်လၢခံမၢ, ဟ့ၣ်ဒၣ်အဒိနီၤ ကဆါက့ၤဝဲဒၣ်လၢခံမၢ, အမ့ၢ်ဆါဝဲဒၣ်ခံမၢလံဘျီဒ်န့ၣ် စံးဒၣ်ဒိ တၢ်အဝဲဒၣ်လၢအအီၣ်အယ့ဒီးအမံၤလၢအဒွးဝဲဒၣ်တမၢန့ၣ် အတၢ်ကဲးလံန့ၣ် ဖဲဖဲန့ၣ် အတၢ်ကလဲၤဝဲဒၣ်ဖဲထဲးခါန့ၣ် ပူၤကလဲၤဒၣ်ဝဲ ဘၣ်ဆၣ်သနာ်က့ဒီး လၢအတၢ်တမၢအကျါန့ၣ်န့ၣ် အက့ၤအီၣ်ဘၣ်တဂ့ၤဝဲဒၣ်အမံၤလၢအမၤထီၣ်ဝဲဒၣ်တၢ်ပှ့ၤအဖီခိၣ်န့ၣ်လီၤ. အဝဲန့ၣ် that's the market play နီၤ ပှၤ play ဝဲဒၣ်စံးဘှါယ့ န play ယၤ play လီၤ. တၢ်လၢနၤဖျ့ယၤဖျ့ကီၢ်တဘ့ၣ်တဘ့ၣ်ဖျ့လိာ်သးအဖီခိၣ်န့ၣ် ပှၤလၢအဘၣ်နာ်န့ၣ်မတၤလဲၣ် ပှၤကမျၢၢ်ဖိနီၤ, ဘၣ်နာ်ဝဲဒၣ်ဒ်လဲၣ်နီၤ ခဲခဲအံၤန့ၣ် ယတတဲပှၤအဂၤဘၣ်နီၤ, ယတတဲပှၤအဂၤဘၣ်, ခီဖျိလၢယတဲပှၤကညီတၢ်ကစီၣ်အဃိန့ၣ် ယအဲၣ်ဒိးဟ့ၣ်တၢ်သ့ၣ်ညါနၢ်ပၢၢ်လၢ ပပှၤဒၣ်ပှၤကညီဖိကကနၣ်ဒီးဆိကမိၣ်ထံအီၤ, ပဲာ်ထံနီၤဖးက့ၤအီၤ, ဒီးကစၢ်ဆၢတဲာ်ကစၢ်မၤက့ၤအီၤမ့ၢ်နီၤ. ပှၤကညီတအီၣ်ကိၣ်ပိာ်မိၣ်ဘၣ်, ပှၤကညီအီၣ်တဘျုးသဲးသၣ် အတအီၣ်ဘၣ်ဒုးအိၣ်မ့ၢ်နီၤ, လၢပတဲနၤလၢ in general လီၤမ့ၢ်နီၤ. အီၣ်ညၣ်အုၣ်, အီၣ်ကိၣ်ပိာ်မိၣ်အီၣ်ဘဲဘၣ်, အီၣ်စဲဝံၤဘဲဘၣ်, အီၣ် hamburger ဝံၤဘၣ်, ဝဲန့ၣ်ပအီၣ်တဝံၤ ယၤသ့ၣ်အီၣ်တဝံၤဘၣ်နီၤ, ပအီၣ်မ့ၤ ပှၤကညီန့ၣ် အီၣ်မ့ၤလံန့ၣ် တၢ်ညၣ်ယိယိအီၣ်တဝံၤဘၣ်နီၤ, ညၣ်န့ၣ်ကဘၣ်မ့ၢ်ညၣ်ကိၣ်မးလီၤပၠးလၢယိၤကီၢ်န့ၣ် ညၣ်ကိၣ်ကၢ်ဃ့, ညၣ်ကိၣ်လၢနလဲၤကွၢ်လၢ freezer ပူၤအိၣ်ဒီဒူၣ် အီၣ်တဝံၤဘၣ် လၢဘၣ်မ့ၢ်လၢယိၤကီၢ်နီၤ ဘၣ်ဒုဒီး အဝဲအီၣ်မ့ၤလံန့ၣ် လိၣ်ဘၣ်မတၤလၢဘၣ်ကအၢ, ညၣ်အုၣ်တန့ၢ်သၣ်ဆံၣ်ဆံၣ်, ကီၤလၤဝါတ့ထီၣ်ဧါ ကီၤလၤဝါတတ့ထီၣ်ဘၣ် တၢ်တရၢန့ၣ်န့ၣ်, နကဘၣ်မၢလီၤလၢယိၤကီၢ်, ဒီးနမၢလီၤလၢယိၤကီၢ်ကျဲမ့ၢ်ဖျိဘၣ်ဒီး ဒ်သိးလၢ Asia ဆဲၣ်သ့ၣ်တဖၣ်န့ၣ် ပကိးဝဲဒၣ် Asia ဆဲၣ်န့ၣ် အဆါဝဲဒၣ်တၢ်ဖိတၢ်လံၤလၢပဝဲဒၣ်ပှၤ Asia ပအီၣ်ညီနုၢ်, ဒီးဆဲၣ်ကစၢ်တရၢန့ၣ်န့ၣ် ဖဲလၢအဝဲမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၤလၢအဟဲဆှၢန့ၢ်အီၤတၢ်ဖိတၢ်လံၤသ့ၣ်တဖၣ်န့ၣ်လၢ အပာ်လီၤဆါဝဲဒၣ်လၢ shelf အလိၤန့ၣ် မ့ၢ်ဒိၣ်န့ၣ် အဝဲသ့ၣ်န့ၣ်ကမၤထီၣ်တၢ်ပှ့ၤလီၤ. အဃိန့ၣ် အဝဲသ့ၣ်န့ၣ်ကမၤထီၣ်တၢ်ပှ့ၤလီၤ. မၤထီၣ်တၢ်ပှ့ၤန့ၣ် တဘျီအခါပတဲတၢ်ဒိမ့ၢ်နီၤ, ပဟ့ၣ်တၢ်ဒိဘၣ်ကအၢတဘိၣ် နမ့ၢ်ပှ့ၤအီၣ်ဘၣ်ဝဲဒၣ် 25 dollar န့ၣ် depend on လၢပှၤလၢအဟဲဆါန့ၢ်အီၤတၢ်ပှ့ၤထီၣ်ဖီခိၣ်န့ၣ် အကမၤထီၣ်စ့ၢ်ကီးဝဲဒၣ်န့ၣ်လီၤနီၤ. ဘၣ်သ့ၣ်န့ၣ်ကပှ့ၤအီၣ်က့ၤ 40, 45 ဘး, something ကဲန့ၣ်မ့ၢ်နီၤ. အဝဲန့ၣ်န့ၣ် ဒီးအဂၤတမံၤ ဘၣ်မနုၤဃိလဲၣ် တၢ်ပအီၣ်ကိၣ်ပိာ်မိၣ်တဘဲ, ပအီၣ်စဲဝံၤတဘဲဘဲ, ပအီၣ် hamburger ဝဲ, ပအီၣ်တၢ်တရၢန့ၣ်မ့ၢ်ဘဲဒုး လၢပဂီၢ်ဒီးပ problem တအိၣ်စ့ၢ်ကီးဘၣ်, မ့ၢ်နီၤ တအိၣ်စ့ၢ်ကီးဘၣ်. မ့တမ့ၢ်ဝဲဒၣ်တၢ်ဖိတၢ်လံၤလၢအဟဲလၢထံဂုၤကီၢ်ဂၤဘၣ်န့ၣ်န့ၣ် လၢကီၢ်အမဲရကၤပူၤန့ၣ် အဝဲဒၣ်အပိာ်မိၣ်အိၣ်မတၤအိၣ် အစီၤစံးကျါန့ၣ် နအီၣ်မ့ၢ်ဘဲန့ၣ် နအီၣ်ဟီ, အဝဲဟီဒ်န့ၣ် တဘၣ်တၢ်နီတမံၤဘၣ်, တဘၣ်တၢ်နီတမံၤဘၣ်. အဝဲတၢ်သ့ၣ်တဖၣ်န့ၣ်ဟီဒ်န့ၣ် တမ့ၢ်လၢအပှ့ၤကဒိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဘၣ်. တၢ်လၢယအဲၣ်ဒိးတဲဝဲဒၣ် ပှၤကမျၢၢ်ဖိလၢခဲခဲဘၣ်အိၣ်ကတီၤသးလၢကဘၣ်ပှ့ၤတၢ်အပှ့ၤဒိၣ်န့ၣ် လီၤဆီဒၣ်တၢ် ပှၤထံဂုၤကီၢ်ဂၤတၢ်ဖိတၢ်လံၤလၢအကဟဲဝဲနုာ်ဝဲဒၣ်လၢ အမဲရကၤကီၢ်ပူၤ အန့ၣ် ပတတဲဒံးဝဲဒၣ်လၢ သိလ့ၣ်ဧါ စဲးဖီကဟၣ် မနုၤဧါ မတၤလၢ ပှၤကီၢ်တဲသ့ၣ်တဖၣ်န့ၣ်ဘၣ်, ပှၤကီၢ်တ့ဝဲဒၣ်ဟဲဆၢနုာ်ဘၣ်, ပှၤကီၢ်တ့ဟဲဆၢနုာ်ဝဲတရၢန့ၣ်ဘၣ်န့ၣ်က့ၤ ထီၣ်နးန့ၣ်လီၤဒံး သုမ့ၢ်နၤသုခိးကွၢ်မ့ၢ်နီၤ, သုမ့ၢ်နၤသုခိးကွၢ်စးကွၢ် Trump မ့ၢ်ထီၣ်ဝဲဒၣ်သပှၢ်ကတၢၢ်န့ၣ်နီၤ ဒီး ခဲခဲန့ၣ် ပဟ့ၣ်တၢ်ဒိဘၣ်စၢၤလၢတၢ်အီၣ်လၢပဝဲဒၣ်ပှၤကညီဖိလၢပအီၣ်ညီနုၢ်န့ၣ်နီၤ, ဟုသးန့ၣ်ဟဲဖဲလဲၣ် အမဲရကၤသူၣ်ဘုဧါတသူၣ်ဘုဘၣ်, အဃိသတးန့ၣ် ဟဲဖဲလဲၣ် ဟဲလၢ Vietnam ဟဲလၢယိၤကီၢ်ဧါ ဟဲဖဲလဲၣ်မ့ၢ်ဧါ ဟဲလၢတရူးကီၢ်ဧါမ့ၢ် သ့ၣ်တဖၣ်န့ၣ်န့ၣ် အဝဲသ့ၣ်ကဘၣ်ဟဲဆၢနုာ်ဒၣ်ဒီး ဘၣ်ကွၢ်ဆၢၣ်မဲာ်တထဲးန့ၣ် ကမၤထီၣ်တၢ်ပှ့ၤ, မၤထီၣ်တၢ်ပှ့ၤလီၤန့ၣ် ပှၤလၢအပှ့ၤဆါတၢ်ရၢန့ၣ် ကဘၣ်မၤထီၣ်တၢ်ပှ့ၤ, အဃိန့ၣ် ပဝဲဒၣ်နနၤယၤကမျၢၢ်ဖိ လၢပကဘၣ်ကတီၤပသးလၢပကဘၣ်ကွၢ်ဆၢၣ်မဲာ်ဒီး ပကဘၣ်ပှ့ၤအီၣ်တၢ်လၢအပှ့ၤဒိၣ် လၢတၢ်အီၣ်လၢပအီၣ်ညီနုၢ်အီၤတရၢန့ၣ်လီၤ. တၢ်အီၣ်လၢပအီၣ်ညီနုၢ်လၢဟဲဝဲဒၣ်လၢ Asia အကီၢ်တရၢန့ၣ်လီၤ. ပမ့ၢ်အီၣ် hamburger ဒ်တလိၣ်ဘၣ်ထဲန့ၣ်ညါဘၣ် ပအီၣ်ဝဲဒၣ်ကီၤလၤဝါအ hot dog အစီၤစၢၤမ့ၢ်ဝံၤဒီး တၢ်ဂ့ၢ်ကီတအိၣ်ဘၣ် ဘၣ်ဆၣ်တၢ်တရၢန့ၣ် ပအီၣ်တဝံၤဘၣ်နီၤ, ပအီၣ်ဘဲတၢ်လၢပကစၢ်တၢ်အီၣ်လၢပအီၣ်ညီနုၢ်လၢပအိၣ်လၢ Asia ဒီး ပကစၢ်တၢ်အီၣ်ပအိၣ်လၢ Asia ပဟဲအဃိန့ၣ် ပဟဲလၢကီၤလၤဝါကီၢ်အဃိန့ၣ် ပတၢ်အီၣ်တဒ်သိးလိာ်သးဘၣ်နီၤ, ဒီးလၢကီၤလၤဝါကီၢ်လၢပတဲတ့ၢ်လၢအမဲရကၤကီၢ်မ့ၢ်ဂ့ၤ Canada ကီၢ်မ့ၢ်ဂ့ၤ လၢပအိၣ်လၢအပူၤန့ၣ် အဝဲဒၣ်ပှၤတသူၣ်န့ၢ်ပှၤဘုဘၣ်, ပှၤတတ့ညၣ်အုၣ်ဘၣ်, သဲးအထူၣ်တအိၣ်ဘၣ်, တဘျုးအထူၣ်တအိၣ်ဘၣ်နီၤ, ဒီးပဟ့ၣ်တၢ်ဒိဒီးတၢ်လၢဂၤဂၤန့ၣ် ကအိၣ်ဝဲဒၣ်တဘျုးမံၤနီၤ, တၢ်သူတၢ်စွဲနီၤ, ပတုၤလၢတနၤခါဟီၣ်မ့ၢ်ခရံာ်ယၤ နလဲၤကွၢ်လၢ Walmart န့ၣ် အိၣ်ဒီဒူၣ် ဖိတမုာ်ဘၣ် လၢန့ၣ်တၢ်ပှ့ၤခိၣ်န့ၣ် လၢယိၤကီၢ်န့ၣ် မၢလီၤလံမ့ၢ်ဧါ, ပှ့ၤမုာ်လီၤလၢတၢ်ခါန့ၣ်လီၤ, ဘၣ်ဒုဒီးအဝဲ အန့ၣ်န့ၣ်ဟီဒုဒီး နဆိကမိၣ်အမဲရကၤတၢ်ပှ့ၤခိၣ်ဒီဒူၣ်မ့ၢ်ဧါ, လူၡၢဟါ, မ့ၢ်တၢ်ထူးထးခိၣ်ဧါ, လၢ Walmart Superstore ဒီဒူၣ် ဖိတမုာ်ဘၣ် လီၢ်ကီၢ်လီၤလၢယိၤကီၢ်လီၤ, ဘၣ်မနုၤဃိလဲၣ် တၢ်ပသူညီနုၢ်တၢ်လဲၤသ့ၣ်တဖၣ်န့ၣ် ပသူမုာ်လီၤလီၤ, အဃိသတးန့ၣ် လီၤဆီဒၣ်တၢ်ပဝဲဒၣ်ပှၤ Asia ဖိ, ပှၤကညီဖိနီၤ, ထိၣ်ထံကၠီၤထံက့ၤအီၤနီၤ, ပှၤထၢပလဲၤမၤတၢ်ပှၤထၢန့ၢ်ပှၤ tax ဒ်လီၤစှၤလံ, သနာ်က့န့ၣ် လၢပှၤမၤလဲမၤကၢ်တရၢန့ၣ် ကဘၣ်ကွၢ်ဆၢၣ်မဲာ်ဒၣ်ဒီးထဲးအါထီၣ်န့ၣ် ကဟဲဆါန့ၢ်သုတၢ်ပှ့ၤဒိၣ်ဒီးသုကဘၣ်ပှ့ၤအီၣ်တၢ်လၢအပှ့ၤဒိၣ်န့ၣ်လီၤ. အဝဲန့ၣ်အိၣ်ကတီၤသးနီၤ, အိၣ်ကတီၤသး, တကမၣ်ဘၣ်နီၤ, ဒ်သိးလၢ Trump အဝဲ policy အပာ်လီၤဝဲဒၣ်အသိး အမ့ၢ်လဲၤဝဲဒၣ်ဒ်န့ၣ် တၢ်ဒ်အံၤန့ၣ် ကကဲထီၣ်န့ၣ်လီၤတံၢ်လံ. အန့ၣ်ဘၣ်ဃးလၢ tax နီၤ, ပတဲဝဲဒၣ် tax တၢ်ကိးပူၤ ဒီး tax တၢ်ချၢလၢအလီၤဆီလိာ်အသးန့ၣ်လီၤ. န့ၣ် ပဟ့ၣ်ဒိန့ၣ်အိၣ်ဒီဒူၣ်ဒံး, အဝဲန့ၣ်န့ၣ်နီၤ ဘၣ်ကွၢ်ဆၢၣ်မဲာ် ဘၣ်မနုၤဃိလၢအမဲရကၤဘၣ်မၤဝဲဒၣ်ဒ်လဲၣ်. တၢ်လၢ Trump န့ၣ် အကဲဝဲဒၣ် businessman နီၤ, အသ့ၣ်ညါဝဲခဲလၢာ်လီၤ အကဘၣ်ဂဲၤဝဲဒၣ်ဒီး အဝဲဒၣ် ပလဲၤ ပှၤပြၢတၢ်ဖိ ပတဲအံၤလၢဒ်သိးလၢ စီးပွားရေးသမား တရၢန့ၣ်မ့ၢ်နီၤ, ဒီးအဲၣ်ဒိးဝဲဒၣ်လၢအစ့ထၢၣ်ကဖိ, အဲၣ်ဒိးဝဲဒၣ်လၢအစ့ထၢၣ်ကဖိအဃိန့ၣ် ဒီးပှၤတနီၤနီၤတဲဝဲဒၣ်လၢ ခီဖျိသးလၢထဲအ Trump မ့ၢ်ထီၣ်ဝဲဒၣ်ကီၢ်ခိၣ်ဒီး ထဲးသ့ၣ်တဖၣ်လၢပှၤမၤတၢ်ဖိပှၤကထၢအလီၤစှၤဒီး စ့ကစူးဘၣ်က့ၤမ့ၢ်ဧါ, စ့ကစူးဘၣ်က့ၤဒါကယၢၤ ဘၣ်ဆၣ်သနာ်က့ဒီး မ့မ့ၢ်လၢအဝဲမ့ၢ်တမၤအါထီၣ်ဘၣ်ဖုး tax လၢတၢ်ချၢသ့ၣ်တဖၣ်န့ၣ်ဘၣ်ဒီး problem တအိၣ်ဘၣ်, သုစ့ဒၢကကဖိန့ၣ်လီၤတံၢ်လံ. သနာ်က့အဝဲမ့ၢ်မၤဝဲဒၣ်ဒ်သိးအတဲဒ်သိးလၢ အဝဲဒၣ် ကဖီၣ်ဃံးထီၣ်ဝဲဒၣ်တၢ်ဖိတၢ်လံၤလၢဟဲဝဲနုာ်လၢအကီၢ်ပူၤ tax သ့ၣ်တဖၣ်န့ၣ် မ့ၢ်အါထီၣ်ဒီးပှၤတရၢမၤထီၣ်ဒိၣ်ထီၣ်တၢ်ပှ့ၤအဃိဒီး ပှၤဟဲဆါတၢ်ဖိတရၢက့န့ၣ် ကဘၣ်မၤထီၣ်တၢ်ပှ့ၤ, ဒီးပှၤလၢပပှ့ၤအီၣ်တၢ်ပပှ့ၤသူတၢ်တရၢနာ်က့န့ၣ် ပကဘၣ်ပှ့ၤတၢ်လၢအပှ့ၤဒိၣ်, ဒီးဒွးလဲၤဒွးက့ၤန့ၣ် အတလီၤဆီဘၣ်နီၤ, ဘၣ်ယၤက့ၤကဲထီၣ်ဒ်သိးသိးလီၤ. ဒီးဘၣ်ဆၣ်သနာ်က့တၢ်လၢအလီၤဆီတမံၤလၢ policy အီၤဒီး အပျီဝဲသးအါယဲန့ၣ်မ့ၢ်နီၤ, အဝဲန့ၣ်န့ၣ် ဒီးအိၣ်ဒံးတခါန့ၣ် ဘၣ်ဃးလၢစ့တရံးနီၤ, ဘၣ်ဃးလၢစ့တရံးခါန့ၣ် ယနၢ်ဟူပှၤတဲဝဲဒၣ်တဘျုးဂၤညါ, အဝဲသ့ၣ်တနၢ်ပၢၢ်ဝဲဒၣ်ဘၣ်မ့ၢ်နီၤ, ဖဲလၢပမ့ၢ်နၢ်ဟူဝဲဒၣ်အမဲရကၤစ့တရံးလီၤန့ၣ် ပသးအုးညါနီၤ, ဘၣ်မနုၤဃိပသးအုးလီၤ ပဆိကမိၣ်အမဲရကၤစံးဘှဲယဘၣ်ဒိလံ, Canada စံးဘှဲယဘၣ်ဒိလံ အတမ့ၢ်ဘၣ်နီၤ, တၢ်လၢနစ့တရံးမ့ၢ်လီၤန့ၣ် နဘၣ်သးခု နဘၣ်သးခုစံးတၢ်န့ၣ် ထံကီၢ်လၢအဝဲဒၣ်အ export မ့ၢ်နီၤ, တၢ်လၢ export န့ၣ် တၢ်ဖိတၢ်လံၤဟးထီၣ်လၢနကီၢ်ဒီးနလဲၤဆါန့ၢ်ပှၤဂၤ, ဒ်သိးတရူးဟဲဆါန့ၢ်, ဒ်သိးတရူးဟဲဆါန့ၢ်ဝဲဒၣ်အမဲရကၤတၢ်န့ၣ် ပကိးဝဲဒၣ်လၢ import, မ့မ့ၢ်လၢအမဲရကၤလဲၤဆါန့ၢ်တရူးတၢ်န့ၣ် ပကိးဝဲဒၣ်လၢ export တၢ်ဖိတၢ်လံၤလၢ အိၣ်လၢအမဲရကၤ ဒီးလဲၤဆါန့ၢ်ပှၤဂၤန့ၣ် ခီပညီအဝဲဆါဘၣ်တၢ်, တၢ်လၢနဆါတၢ်န့ၣ် နဆါတၢ်န့ၢ်ဒံးအါန့ၣ် အမျးဒံးအါလီၤ, နစ့န့ၢ်ဒံးအါမ့ၢ်ဧါ, အဃိသတးန့ၣ်ဒီး ပှၤမ့ၢ်တနၢ်ပၢၢ်ဘၣ်ဒီး ဘၣ်ဃးလၢစ့တရံးသ့ၣ်တဖၣ်န့ၣ် ပှၤလၢမ့ၢ်တနၢ်ပၢၢ်ဘၣ်ဒီး ကတဲဝဲဒၣ်လၢ ဘျီညါအမဲရကၤစ့ပှ့ၤလီၤညါနီၤ စံးဘှဲယဘၣ်ဒိလံ, တမ့ၢ်ယဲန့ၣ်ဘၣ်နီၤ, နစ့ပှ့ၤမ့ၢ်လီၤန့ၣ် နဘၣ်သးခု ဘၣ်မနုၤအဃိလဲၣ်, တၢ်လၢအမဲရကၤန့ၣ် အဝဲသ့ၣ်ထုးထီၣ်ဆါတၢ်ဖိတၢ်လံၤဒ်အါန့ၣ် အစ့ဒ်လီၤလီၤ. အဝဲန့ၣ်တၢ်လၢပဘၣ်နၢ်ပၢၢ်, အမဲရကၤစ့တရံးလီၤစံးတၢ်န့ၣ် တမ့ၢ်ဝဲဒၣ်လၢနစံးဘှဲယဘၣ်ဒိဘၣ်, တၢ်န့ၣ်နစံးဘှဲယဂ့ၤတခီ, နဆါဘၣ်တၢ်အါ, နဆါတၢ်မ့ၢ်အါနမ့ၢ်အါ, ဘျီတၢ်ဝဲန့ၣ်လၢနထၢၣ်ပူၤအါမ့ၢ်ဧါ အဝဲန့ၣ်န့ၣ် ပဘၣ်နၢ်ပၢၢ် ဘၣ်ဆၣ်သနာ်က့ဒီး လီၤဆီဒၣ်တၢ်ပှၤလၢအဆှၢကျိၣ်ဆှၢစ့ဖိသ့ၣ်တဖၣ်န့ၣ်ဒုး ကဘၣ်ဒိနီၤ ကဘၣ်ဒိဖးနးညါ, မ့မ့ၢ်လၢပှၤဆှၢစ့ဖိတရၢအဂီၢ်ဒ်သိးနၤနၤယၤပှၤဒ်ပလီၢ်ကီၢ်လၢစ့တရံးဒိၣ်လီၤ, ပတနၢ်ပၢၢ်ဘၣ် မ့ၢ်ပကီၢ်န့ၢ်ဘၣ်စ့အါ န့ၢ်ဘၣ်အဘိဘၣ်, နၢ်တပၢၢ်ဘၣ် ပလီၢ်ကီၢ်ဝဲဒၣ်လၢစ့တရံးမ့ၢ်အါဒီးပဆှၢဒီးပတၢ်န့ၢ်အါ သးပတဲန့ၣ်နီၤ အဝဲပသ့ၣ်ညါန့ၣ်တုၤပှဲၤပှဲၤန့ၣ်လီၤ. ဒီးပမ့ၢ်တသ့ၣ်ညါဘၣ်ဒီး ပကတဲကမၣ်ဘၣ်ဝဲဒၣ်လၢ အမဲရကၤစံးဘှဲယလီၤညါ, စ့တရံးလီၤညါ, တမ့ၢ်ဘၣ်နီၤ အမဲရကၤစ့တရံးဖဲအလိန့ၣ် အမဲရကၤစံးဘှဲယဲန့ၣ် ထီၣ်ဝဲဒၣ်န့ၣ်လီၤ. အဝဲဆါဘၣ်တၢ်အါမ့ၢ်နီၤ, အဝဲန့ၣ်တခါ, ယပှၤတနီၤဒ်ကနၢ်ပၢၢ်လံ ပှၤတနီၤဒ်တမ့ၢ်နၢ်ပၢၢ်ဘၣ်, ဒီးအဃိသတးဒီးမ့ၢ်တနၢ်ပၢၢ်ဒံးဘၣ်တကျးဒီး ယရှဲပၠးဖဲဖဲဒီး ကမၤန့ၢ်ဝဲဒၣ်ဒီး ကထိၣ်ထံတယာ်ထံက့ၤတၢ်တဘၣ်မ့ၢ်နီၤ, အဝဲန့ၣ်တခါစ့ၢ်ကီး, ဒီး အဂၤတခါလၢ အဂၤတခါဖဲယကဒုးနဲၣ်ဆးတဘ့ၣ်အံၤနီၤ ယတဲတ့ၢ်မဟါကအုဝံၤတဘျီလံ, လၢ စံးဘှါယ့လၢကီၢ်အမဲရကၤန့ၣ် နမ့ၢ်က့ၤကွၢ်က့ၤန့ၣ် သမူသကိးသ့ၣ်နီၤ, အတညးဘၣ်, ဖဲလဲၣ်တဖု ဖဲလဲၣ်တဖုလဲၣ်န့ၣ် တညးဘၣ်, အဂ့ၤလီၤ, အဂ့ၤလီၤ, ဒ်သိးပတဲန့ၣ် အိၣ်ဒၣ်ထီၣ်ထီၣ်လီၤလီၤလီၤနီၤ, အဝဲဒၣ် Trump ပၢတၢ်စိၤနာ်က့န့ၣ် ဘၣ်ထံးဝဲဒၣ်အမဲရကၤစံးဘှါယ့ ဘၣ်ထံးဖးန့ၢ်ညါ ဘၣ်မနုၤအဃိလဲၣ် ဒ်သိးပတဲန့ၣ် COVID ဆၢကတီၢ်, ဒီး COVID အဆၢကတီၢ်န့ၣ်ဒီး တဘၣ်တဲလၢ ထဲအမဲရကၤဘၣ်နီၤ, တၢ်နဆိကမိၣ်ဝဲ အဝဲဒၣ်ဟံၣ်တဖျၢၣ်တဖျၢၣ်မးဟးအိၣ်ကိးလီၤသးန့ၣ်ဘၣ်နီၤ, ဒီးချၢဃံမးကွၢ်ကၠူၣ်ထီၣ်တၢ်န့ၣ်ဘၣ်နီၤ, ဘၣ်ထွါစု ဘၣ်ထွါခီၣ် ဘၣ်ပာ်နးဒခံ ဘၣ်ပာ်မဲာ်သၣ်, မ့မ့ၢ်လၢမုၢ်ကျိၤဝဲၤကွာ် နလိၣ်တဲလၢၤဝဲလဲၣ် မ့ၢ်အဃိန့ၣ် ဖဲလၢ 2019-20 န့ၣ် နထဲ red line လီၤဝဲဒၣ်ဖဲ အဝဲဒၣ် Trump ပၢတၢ်ဆၢကတီၢ်န့ၣ် အဝဲန့ၣ် သုသ့ၣ်ညါ သုသ့ၣ်ညါထွဲဘၣ်နီၤ, တဲနၤဒၣ်ဒီး Joe Biden တဂၤန့ၣ် သုသ့ၣ်ညါတၢ်မုာ်တၢ်နီၢ်ဘၣ်, ပှၤမ့ၢ်တဲဖဲလဲၣ်ဖဲလဲၣ် သုနာ်အီၣ်ခဲလၢာ် သုတဃုသ့ၣ်ညါတၢ်မုာ်နီၢ်ဘၣ်မ့ၢ်နီၤ, ဘၣ်ဆၣ်သနာ်က့ဒီး ဖဲဘျီဝဲန့ၣ် နပာ်ကမၣ်ဝဲဒၣ် Trump တသ့ဘၣ်, ခီဖျိသးလၢ COVID တၢ်ဘၣ်ဒိဘၣ်ထံးလၢဟီၣ်ခိၣ်ချၢဒီတဖျၢၣ်, က့ၤကွၢ်ဝဲဒၣ်လၢ George W Bush ပၢတၢ်စိၤနာ်က့န့ၣ် အမဲရကၤစံးဝဲယဘၣ်ဒိဖဲန့ၣ်နီၢ်က့, ဘၣ်ဆၣ်သနာ်က့လၢခံဟဲက့ၤထီၣ်ကယီကယီကယီနီၤ, ဒီးပမ့ၢ်က့ၤကွၢ်က့ၤ ဟးစးထီၣ်ဝဲဒၣ်ဖဲ 2021 လၢ Joe Biden ထီၣ်န့ၣ် က့ၤထီၣ်ဝဲဒၣ်လၢ 15% သုကွၢ်တၢ်ဘျုးဖိန့ၣ် ထီၣ်ဖျိတဘိးဘၣ် အဝဲန့ၣ်န့ၣ် ပှၤမၤန့ၢ်နီၢ်ဂၤဘၣ်လၢအပူၤကွံာ်, Trump စံးဘှါယ့ဂ့ၤန့ၣ် ဖဲ Trump ပၢတၢ်ဆိကတၢၢ် အဝဲဒၣ်အစိၤန့ၣ်န့ၣ် လၢ COVID တုၤဘၣ်ဆၢကတီၢ်န့ၣ် တၢ်ဘျုးဘျုးတဘိန့ၣ် ထီၣ်တုၤန့ၣ်နီတဘျီဘျီဘၣ်နီၤ, ဒီးလၢခံလီၤက့ၤလီၤ ထီၣ်လီၤထီၣ်လီၤထီၣ်လီၤ တၢ်လၢစံးဘှါယ့ဒ်သိးတဲလီၤ အဝဲသ့ၣ်ပြၢလီၤသးလၢဟီၣ်ခိၣ်ချၢဒီတဖျၢၣ်လီၤ, ဒီးဂဲၤလီၤသးလီၤ, ဒီးထီၣ်လီၤထီၣ်လီၤဒီးပၢတုၤလၢတၢ်ဒုးစးထီၣ်ဝဲဒၣ်လၢ အဝဲဒၣ် COVID ဝဲလဲၣ် sorry လၢ Ukraine ဘျီဒုဒီး စံးဘှါယ့သ့ၣ်မနုၤသ့ၣ်စံးတပျ့ၤလၢၤဘၣ် တၢ်ဒုးတၢ်ယၤနီၤ သိချါ တၢ်ဆှၢဝဲဒၣ်မနုၤမတၤနီၤ, ဒီးပတဲန့ၣ် တၢ်လၢတၢ်ဒုးတၢ်ယၤန့ၣ် အတမၤဂီၤထဲကီၢ်တဘ့ၣ်ဘၣ် အဝဲမၤဘၣ်ဒိဝဲဒၣ်ခိၣ်ဒီတဖျၢၣ်မုၢ်ကျိၤဝဲၤကွာ်လီၤ, ဘၣ်ဒိဝဲဒၣ်ဖဲန့ၣ် တထံၣ်ဖဲ 2022 န့ၣ် ဒ်သိးတဲန့ၣ်မ့ၢ်နီၤ, 2022 ဖဲန့ၣ် စးထီၣ်ဝဲဒၣ်န့ၣ် လၢတၢ်ဒုးန့ၣ်, ဘၣ်ဆၣ်န့ၣ်လၢလီၢ်ခံဒီး ဟဲက့ၤမူထီၣ်ဒၣ်ဝဲကယီကယီထီၣ်လီၤထီၣ်လီၤထီၣ်လီၤ ဝဲဒၣ်တုၤလၢခဲခဲဒီး နီၢ်ဘဲလီၤ မ့ၢ်ဘၣ်တဲမ့ၢ်နီၤ, တဲလၢနးတချုးညါလၢအမဲရကၤကလီၤပှီၢ်ဒီတဘ့ၣ်န့ၣ် ပှၤကညီဖိမ့ၢ်တဲဒၣ်န့ၣ် ပအိၣ်တလၢနီၤ အ့ Joe Biden ပၢပသ့ၣ်အမဲရကၤကီၢ်တဘ့ၣ်ဒီး ကအုၣ်သံကလီၤပှီၢ်ကဟးဂီၤလီၤ. ပှၤဟဲကးယၤတဲဝဲဒၣ် နတဲကွၢ်ယၤထံၣ် Joe Biden မၤတၢ်ဂ့ၤမတၤဒုးအိၣ်လဲၣ်တဲဝဲ. အဃိန့ၣ် မၤတၢ်ဂ့ၤမတၤဒုးအိၣ်လဲၣ် သုကွၢ်လၢဆးတဘ့ၣ်အံၤ နမ့ၢ်ပၢနမ့ၢ်ပၢဝဲလီၤဒုး ဘၣ်သ့ၣ်ညါပှၤတရၢန့ၣ် အပတီၢ်အိၣ်ဒၣ်ဖဲအအီၣ်တဘျုးအီၣ်သဲးသၣ်ဒ်သိးယၤလီၤ. အါန့ၢ်န့ၣ်တန့ၢ်လၢၤဘၣ်. နတဲလီၤဘှံးသံခါထံလီၤခါတဘှဲလီၤတယာ်တဘၣ်ဘၣ်. အဃိသတးန့ၣ်ဒီး ဆိကမိၣ်က့ၤကွၢ်ထံက့ၤအီၤဒီး ထိၣ်ထံကၠီၤထံက့ၤအီၤတၢ်ယ့ၢ်မ့ၢ်နီၤ. သနာ်က့န့ၣ် ပပှၤကညီန့ၣ် လီၤသးကညီၤဒိၣ်မး တခီမ့ၢ်လၢတခီမ့ၢ်န့ၣ် စံးလၢသ့ၣ်ခီၣ်ထံးဝၣ်ခီၣ်ထံး တမၤလိဘၣ်တၢ်ဘၣ်. တၢ်လၢပှၤတမၤလိဘၣ်တၢ်ဘၣ်န့ၣ် နတဲတၢ်ဒီးအီၤတယာ်တဘၣ်ဘၣ် အဝဲသ့ၣ် critical thinking တအိၣ်ဘၣ်. ဒီးမ့ၢ်တဲလၢအတကျၢၤဘၣ်ဒီး နတဲပၠးတတူၢ်လိာ်ဝဲက့ဘၣ်. တၢ်တခီပၤတၢ်တခီပၤလီၤ မၤတသ့လၢၤဘၣ်. ဒီးဖဲဖဲအံၤဒီး ပကက့ၤကွၢ်ကဒီးဝဲဒၣ်လၢ chart တဘ့ၣ်အံၤကဒီးစ့ၢ်ကီးနီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤလၢ GDP growth လၢဝဲဒၣ်လၢကီၢ်ခံဘ့ၣ်နာ်က့န့ၣ် အမဲရကၤအိၣ်လၢတၢ်မဲာ်ညါလီၤ. အမဲရကၤအိၣ်ဝဲဒၣ်လၢတၢ်မဲာ်ညါလီၤနီၤ. အမဲရကၤအိၣ်လၢတၢ်မဲာ်ညါစံးတၢ်န့ၣ် အဝဲ စးထီၣ်ဝဲသးလၢတနံၣ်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  နက့ၤကွၢ်မ့ၢ်နီၤ ဖဲန့ၣ် စးဝဲဒၣ် 2024, 2025, 2026 ဆီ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  ဖဲခဲအံၤဒီး 2028 ဒုဒီး ပတဲတမံၤလၢတတုၤတဝၢ်ဒံးဘၣ်. သနာ်က့ဒီးအဝဲ တၢ် predict ဆိပာ်စၢၤဝဲဒၣ်မ့ၢ်နီၤ ခဲခဲအံၤအဖၢမုၢ်အပအိၣ်ဝဲဒၣ်လၢ 24 အဃိန့ၣ် နဆိကမိၣ်လၢကီၢ်ခိၣ်တကျးအံၤ ကီၢ်ခိၣ်မတၤလီၤ တမ့ၢ်ကီၢ်ခိၣ်တဂၤလီၢ်လီၤနီၤ လွံၢ်နံၣ်တဘျီ လွံၢ်နံၣ်တဘျီဆဲအံၤဒီး အဃိန့ၣ် က့ၤကွၢ်က့ၤလၢကီၢ်အမဲရကၤအတကွီၢ်န့ၣ် အစံးဘှါယဲန့ၣ် အိၣ်လၢတရူးမဲာ်ညါတခီနးနးလီၤ. အိၣ်ဝဲဒၣ်လၢတရူးမဲာ်ညါအခီနးနးလီၤ အဝဲ ပဒိၣ်လၢဖဲလဲၣ်တဂၤလဲၣ် ဖဲလဲၣ်တဖုလဲၣ်လၢအပၢတၢ်တထၢတထၢနာ်က့န့ၣ် အအိၣ်ဒံးလၢတရူးအဖီခိၣ်တခီနးနးလီၤမ့ၢ်နီၤ အဝဲန့ၣ်နဘၣ်စံးဘျုးဒံး အဃိန့ၣ် ပှၤကိးဂၤဒဲးန့ၣ် ပြၢလီၤအသးလၢစံးဘှါယဲလီၤနီၤ လီၢ်ကီဝဲဒၣ်လၢထၢၣ်ပူၤတကဖိကိးဂၤဒဲးလီၤ. အဝဲန့ၣ်န့ၣ်တခါ လၢဘၣ်ဃးလၢ ပတဲနၢ်ပၢၢ်လိာ်သးကဲတမံၤ ဘၣ်ဃးလၢ တၢ်သ့ၣ်တဖၣ်အံၤ ပပှၤမုၢ်အဖါတံၢ်ယၤ ပုၢ်ဖိဝဲၢ်ဖိ တယာ်တၢ်ခိတၢ်မဲာ် တဘၣ်လီၤတံၢ်လီၤဆဲးဘၣ်န့ၣ် ဆိကမိၣ်သးလၢသုကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဖဲအံၤ ဒီးသုကဆိကမိၣ်က့ၤအီၤ စ့ဒၢကဖိလံ ဒီးခဲကသုစ့ဒၢကလီၤဘဲလၢတၢ်ဂ့ၢ်မနုၤလဲၣ်န့ၣ် သုအိၣ်ကတီၤပာ်စၢၤသုသးဘၣ်လံနီၤ သုကဘၣ်ကွၢ်ဆၢၣ်မဲာ်တၢ်ပှ့ၤထီၣ် အဃိသတးန့ၣ် ပှၤလၢအတဲဝဲဒၣ် Joe Biden ပၢဒၣ်တၢ်ပှ့ၤထီၣ်ညါ အမဲရကၤကီၢ်ဟးဂီၤလီၤ ပှၤမံလၢကျဲကပၤ ပှၤမံလၢကျဲကပၤဒီး ယဆိကမိၣ်သးအိၣ်လၢညါညါလံၤလံၤ တၢ်မၤသးအိၣ်အါဒၣ်စှၤမ့ၢ်နီၤ အဝဲန့ၣ်တခါ အိၣ်ကတီၤပာ်စၢၤသုသးလၢသုကဘၣ်ကွၢ်ဆၢၣ်မဲာ်လၢတၢ်ပှ့ၤဒိၣ်န့ၣ်လီၤ. တၢ်ဂ့ၤအိၣ်ဒီးတၢ်အၢ တၢ်လဲၤအိၣ်ဒီးတၢ်က့ၤနီၤ တၢ်မဲာ်ညါအိၣ်ဒီးတၢ်လီၢ်ခံ ထံဒၣ်လဲာ်ထီဆိကမိၣ်အီၤ လၢပှဲၤ perfect အိၣ်နီတဂၤဘၣ် ပကလဲၤဝဲဒၣ်ဆူမဲာ်ညါ ဒီးပကတဲဝဲဒၣ်လၢထံရူၢ်ကီၢ်သဲးတစဲးဖိ ဒီး ပမ့ၢ်တဲထံရူၢ်ကီၢ်သဲးန့ၣ် တဘျီဘျီယမ့ၢ်ကတိၤတၢ်န့ၣ် ယဂုာ်ကျဲးစၢးကတိၤတၢ်လၢအ polite မ့ၢ်နီၤ အိၣ်ဒီးတၢ်ပာ်ကဲနာ်က့ တဘျီဘျီပှၤကညီတနီၤ ယတူၢ်ဘၣ်လၢအဝဲသ့ၣ် အတကြၢး deserve ဘၣ်ဝဲဒၣ်တၢ် polite ဘၣ် ဘၣ်ဆၣ်သနာ်က့ဒီး ယကတဲအီၤလၢ polite လီၤ. အဝဲ ယတဲဝဲဒၣ်လၢ ပပှၤကလုာ်န့ၣ် အါတက့ၢ်ပ background န့ၣ်လၢ မ့မ့ၢ်ဖိသၣ်လၢဟဲဒိၣ်ထီၣ်ခဲခဲအံၤဟီဒုဒီး အဝဲသ့ၣ်တလိၣ်တဘၣ်လဲၤတဲအီၤတၢ်နီတမံၤဘၣ် အသ့ၣ်ညါဝဲဒီးအကစၢ်ပ့ၤထံနီၤဖးဝဲဒၣ်လီၤ. ပပှၤကလုာ်န့ၣ် ခီဖျိသးလၢပတမၤလိဘၣ်တၢ်မူးမူးနီၢ်နီၢ်ဘၣ်လီၤ ပတၢ်သ့ၣ်ညါနၢ်ပၢၢ်တအိၣ်ဘၣ် ဘျီဒုဒီး အဝဲပတယာ်တၢ်တဘၣ်ဘၣ် ပတယာ်တၢ်တဘၣ် ပှၤမ့ၢ်တဲန့ၢ်စၢၤပှၤဒီး ပတတူၢ်လိာ်ဘၣ် ပ style န့ၣ် ဟဲဝဲဒၣ်လၢ မီၤစိရိၤ style လိၤလိၤဘၣ်လိၤလိၤ တၢ်တခါအံၤမးတၢ်တခါအံၤ တၢ်တဂၤအံၤမးတၢ်တဂၤကဲန့ၣ် အိၣ်ဝဲဒၣ်မ့ၢ်နီၤ ခီဖျိသးလၢအဝဲသ့ၣ်အီၤဒီး ပတဲမး critical thinking ဒီးတၢ်နၢ်ပၢၢ်တထီၣ်ဘးဘၣ်ဒီး ပဘၣ်နၢ်ပၢၢ်ထွဲက့ၤ အခံန့ၣ်လီၤ. လီၤနမ့ၢ်လဲၤတဲန့ၢ်ပှၤလၢထံရူၢ်ကီၢ်သဲးမး အတယာ်မးတဘၣ်လၢၤဘၣ်. ဒီးခဲခဲအံၤန့ၣ် တၢ်ဆီတလဲလၢဆူမဲာ်ညါကအိၣ်ထီၣ်လၢထံရူၢ်ကီၢ်သဲးန့ၣ် ပတတဲအါဘၣ် ပကတဲလီၤစှၤထံၣ်လီၤ. သုကွၢ်လၢယပာ်လီၤဝဲဒၣ်တၢ်ဂီၤတဘ့ၣ်န့ၣ်နီၤ အါစုအါဘျီန့ၣ် ပှၤကညီတနီၤနီၤန့ၣ် အ confuse ဝဲဒၣ်လၢ ဘၣ်မနုၤအဃိလဲၣ် Trump န့ၣ် အဟဲဝဲဒၣ် Republican မ့ၢ်နီၤ. တၢ်လၢ Republican န့ၣ် အတဂ့ၤဘၣ်တမ့ၢ်ဘၣ် အဂ့ၤလီၤ. အ very strong လီၤ. နမ့ၢ်က့ၤကွၢ်ဝဲဒၣ်န့ၣ်န့ၣ် အဝဲဒၣ် ဒ်လဲၣ်ဒ်လဲၣ်န့ၣ် တၢ်လၢပှၤစဲးဝဲဒၣ် Republican န့ၣ် အအါန့ၢ်ဒံးဝဲဒၣ်လၢ အဝဲဒၣ် Democrat ဒံး လၢအပူၤကွံာ်န့ၣ် ဘၣ်ဆၣ်န့ၣ် ခီဖျိသးလၢ အဝဲဒၣ်ကီၢ်ခိၣ်ကထီၣ်တဂၤန့ၣ် အဝဲသ့ၣ်လီၤဆွဲမဲလီၤ စံယိဆဲကတၢၢ်န့ၣ် အဝဲ policy သ့ၣ်တဖၣ်န့ၣ် တဘျီတခီၣ်မ့ၢ် ပကတဲဝဲဒၣ်လၢ အဝဲမ့ၢ်ဘၣ်သူၣ်ဘၣ်သးဝဲဒၣ် state လၢပကိးဝဲဒၣ်လၢ swing state လၢအဝဲအိၣ်ဝဲဒၣ်လၢ Republic ဘျီဘျီ Democrat ဘျီန့ၣ်န့ၣ် အဝဲသ့ၣ်လဲၤမၤန့ၢ်က့ၤမါအမဲဖဲန့ၣ်မ့ၢ်နီၤ. တၢ်လၢ Republican န့ၣ် ဖးဂ့ၤညါ အတဂ့ၤဘၣ်တမ့ၢ်ဘၣ် strong ဒိၣ်မးလၢထံရူၢ်ကီၢ်သဲးနာ်က့န့ၣ် ဘၣ်ဆၣ်နာ်က့န့ၣ် ပှၤကညီတနီၤနီၤတဲဝဲဒၣ်လၢ အဝဲဒၣ် Donald Trump ဂၤမ့ၢ် အကဲက့ၤမတၤလီၤ. အဖိစၢ်ဟဲဒ်သိးလၢ communist လိၤလိၤဘၣ်လိၤလိၤ အဃိန့ၣ် တၢ်လၢပကဘၣ်ခွဲးအီၤန့ၣ် အဝဲပဘၣ်ခွဲးအီၤမ့ၢ်ဘၣ်နီၤ. ဘၣ်မနုၤဃိလၢ Republican အိၣ်ဝဲဒၣ်ဒီဒူၣ်လၢတစဲးဝဲဒၣ် Donald Trump ဘၣ်လဲၣ် ဘၣ်မနုၤဃိလဲၣ်န့ၣ်နီၤ ခီဖျိသးလၢ Donald Trump န့ၣ် အဝဲခဲန့ၣ်လဲၤဝဲဒၣ်လၢ party လၢအမ့ၢ်ဝဲဒၣ် Republican Party အခၢၣ်စးနီၤ. Republican Party န့ၣ် မ့ၢ်ဝဲဒၣ်အမဲရကၤ party တဖုလၢ အ strong ဒိၣ်မး အိၣ်လၢခံလၢပျၢၤကၠိကၠိဃၣ်ဃၣ်လံနီၤ. ဒီးပှၤ Republican ထီၣ်ကီၢ်ခိၣ် candidate တဂၤဒီးတဂၤဒၣ်ဝဲစုာ်စုာ် ထီၣ်ဘၣ်ကီၢ်ခိၣ်တဂၤတၢ်စုန့ၣ် အတမၤသးဒ်သိး Donald Trump နီတဂၤဘၣ်. အဝဲတဂၤလီၤ. အဝဲဟဲဝဲဒၣ်လၢ Republican Party အမံၤ ဒၣ်ကယီၤ ဘၣ်ဆၣ်န့ၣ်က့ အဝဲပိာ်ကျဲပိာ်ပူၤသ့ၣ်တဖၣ်န့ၣ် အဝဲတဟံးက့ၤဝဲဒၣ် Republican အသနူသ့ၣ်တဖၣ်န့ၣ် လဲၤဝဲတလူၤတဃီၤဘၣ်. အဝဲလဲၤလၢကျဲချၢတဘျီဘျီ ဟဲက့ၤဝဲန့ၣ်ထံထံၣ် လဲၤဂၤဒီးလ့ပာ်ထံထံၣ် လဲၤလၢက့ထံထံၣ်လီၤအဃိန့ၣ်န့ၣ် ပှၤ Republican ထံဖိကီၢ်ဖိ မ့ၢ်ဘၣ် ပှၤ Republican ဂဲၤထံရူၢ်ကီၢ်သဲးလၢအနီၢ်သံး အလီၢ်လံၤဖိဃာ်န့ၣ် ကွၢ်ဝဲတၢ်တခါအံၤတပ့ၢ်အါလၢၤဘၣ် တယာ်ဝဲတဘၣ်ဘၣ်နီၤ. တမ့ၢ်ဘၣ် အကွၢ်ဝဲတၢ်စံးတပ့ၢ်အါလၢၤဘၣ်အဃိန့ၣ် အဝဲသ့ၣ်တဲလီၤဝဲဒၣ်ဒီဒူၣ်လံလၢ သးဝဲဒၣ်ဒ်သးကဲ Republican ဒၣ်ကယီၤ ဘၣ်ဆၣ်နာ်က့န့ၣ် သးတထၢဝဲဒၣ် Trump ဘၣ် တစဲး Trump ဘၣ် မ့ၢ်တဲန့ၣ်မ့ၢ်နီၤ. ဒီးပမ့ၢ်တဲလၢတစဲး Trump ဘၣ်ဒီး ပှၤတနီၤတတူၢ်လိာ်ဘၣ်. အဃိန့ၣ်န့ၣ်ဒီး တၢ်လၢပှၤစဲးတစဲးန့ၣ် အိၣ်ဝဲဒၣ်လၢပှၤစဲးတၢ်တစဲးတၢ်ကျါန့ၣ် အကစၢ်စုပူၤလီၤမ့ၢ်နီၤ. အဝဲသ့ၣ်ကမၤတၢ်ဆၢတဲာ်လီၤ. ဒီးသုဝဲ သုပှၤလၢအစဲးဝဲဒၣ် Trump တရၢန့ၣ် ဟီဒုဒီး သုကစၢ်မၤသုတၢ်ဆၢတဲာ်လီၤ. သုထံၣ်လၢအဂ့ၤဒီးသုမၤလီၤ. အဝဲန့ၣ်တကမၣ်ဘၣ်. အဃိသတးန့ၣ်ဒီး Trump အတၢ်လဲၤကျဲသ့ၣ်တဖၣ်န့ၣ် ကဖံဖံကဖၣ်ဖၣ် လဲၤဝဲပိာ်ဝဲပိာ်ကျိၤတလိၤဘၣ်လီၤ. အဝဲဒုးအိၣ်ထီၣ်က့ၤဝဲ party အမံၤ အမံၤသ့ၣ်တဖၣ်လၢပှၤတနီၤတနၢ်ပၢၢ်တၢ်လီၤ. ဆိကမိၣ်ကမၣ်က့ၤဝဲ အဲၣ်ဒိး Republican ဖုမၤက့ၤသးက့ အနီၢ်ကီၢ်န့ၣ် အတဘၣ်ဃးလၢ Republican အဖုဘၣ်. တၢ်ဟူးတၢ်ဂဲၤခဲလၢာ်လၢအဒုးကဲထီၣ်ဝဲဒၣ်ဒီးအမၤဟးဂီၤဝဲဒၣ် Donald Trump အကစၢ်မံၤသ့ၣ်တဖၣ်န့ၣ် အလိၣ်ဒၣ်အကစၢ် personal လီၤမ့ၢ်နီၤ. အကစၢ်အစ့ အကစၢ်တၢ်ဟူးတၢ်ဂဲၤဒၣ်ဝဲလီၤ. ဒီးအဝဲမ့ၢ်ကဲထီၣ်ဝဲဒၣ်ကီၢ်ခိၣ်စ့ၢ်ကီးန့ၣ် အကသူဝဲဒၣ် အနီၢ်ကစၢ် အဝဲဒၣ် အ style မ့ၢ်နီၤ အ policy လၢအတ့ထီၣ်ဝဲသ့ၣ်တဖၣ်န့ၣ် အဝဲကဟံးတၢ်စိတၢ်ကမီၤ ဒီးအဝဲကဘၣ်ဝဲဒၣ် Republican ဒါလီၤဃာ်ဝဲဒၣ်ကျဲသနူအဘၣ်တဘၣ်န့ၣ် အဝဲတစ့ၢ်မုာ်စါစ့ၢ်ကီးဘၣ်. တၢ်လၢယကမၤကဲန့ၣ် ယကမၤကဲလီၤ. ဒီးတၢ်လၢယကလဲၤအီၤကဲ ယကလဲၤကဲလီၤ. ဒီးအဝဲန့ၣ် မုၢ်ဆ့ၣ်ထီၣ်မံဖုသံနီၣ်တမျိုး မံမုၢ်နၤခီတမျိုး မုၢ်ဝါထီၣ်အသီတမျိုး အဃိန့ၣ် အဝဲကမၤတၢ်ဆီတလဲခဲခဲခဲန့ၣ် အဃိန့ၣ် မ့ၢ်ဝဲဒၣ်တၢ်ဂၢၢ်တၢ်ကျၢၤတအိၣ်ဝဲဒၣ်ဘၣ်မ့ၢ်နီၤ. တၢ်ဂၢၢ်တၢ်ကျၢၤတအိၣ်ဘၣ်. အဃိန့ၣ် ပှၤကိးဂၤဒဲးလၢ ကအိၣ်ခိးဝဲဒၣ်မ့ၢ်တၢ်ဃုထၢမ့ၢ်ဝံၤန့ၣ် အဝဲသ့ၣ်န့ၣ် ကဘၣ်မၤကဲလဲၣ် အိၣ်ခိးဝဲလၢတၢ်ဃုထၢလီၤခဲက့ မ့ၢ်ဝံၤလီၤန့ၣ် ပှၤကိးဂၤဒဲးန့ၣ် ကဆၢတဲာ်သးလီၤ ကဘၣ်မၤကဲလဲၣ်. အဆၢမ့ၢ်ထီၣ်ဝဲဒၣ်လၢ Trump န့ၣ် သိၣ်မှံၤတရၢနာ်က့န့ၣ် ဘၣ်စးထီၣ်ဆီတလဲလံ. ခဲခဲကဘၣ်ဆီတလဲဧါ ကဘၣ်မၤကဲလဲၣ်တယာ်တဘၣ်ဘၣ်. မ့မ့ၢ်ဘၣ်ဖုးလၢ Harris န့ၣ် ပှၤလၢအလဲၤတ့ၢ်တၢ်ဒီး အဝဲဒၣ် Joe Biden သ့ၣ်တဖၣ်န့ၣ် အလဲၤဝဲဆူမဲာ်ညါသ့ဒံး ပဟ့ၣ်ဒၣ်ဒိဒ်သိး EU NATO ဘၣ်ဒီးဖုခီၣ် Taiwan လဲၤဝဲဒၣ်သ့ဒံး. မ့ၢ်ထီၣ်ဝဲဒၣ်လၢ Trump လံဘျီဒ်န့ၣ် တၢ်ခဲလၢာ်န့ၣ် ခိၣ်ခံ ပတဲဝဲဒၣ်စုညါသးလၢနမၤယဲၢ်အိၣ်က့ၤက့က့ပၤ အဃိဒီးပှၤကိးဂၤဒဲးန့ၣ် ကဘၣ် ပှၤကိးဂၤဒဲး သိၣ်မှံၤကီၢ်ကိးဘ့ၣ်ဒဲး ဖဲလဲၣ်တဖုလဲၣ်လၢ တဘျီခါပီၢ်ဝဲဒၣ်ဒီးအမဲရကၤန့ၣ် ကဘၣ်မၤဝဲဒၣ်တၢ်ဆီတလဲ ခဲလၢာ်လီၤ. အဝဲန့ၣ်န့ၣ် ဒီးခဲကဲဒုဒီး လၢတၢ်ဆိကမိၣ်တရှဲတလဲသ့ၣ်တဖၣ်ဘၣ်န့ၣ် ပှၤတနီၤ confuse ဝဲဒၣ်က့နီၤ. အဃိန့ၣ် ပှၤတနီၤန့ၣ် အဝဲဒၣ် ပျံၤဘၣ်ဝဲဒၣ် Donald Trump ဒိၣ်မး. ဘၣ်မနုၤအဃိလဲၣ် တၢ်လၢ Project 2025 န့ၣ် ယတဲအဝဲသ့ၣ်လၢက့ၤဖး အဝဲဒၣ်မၢကဒီးလၢယဟဲတဲ ယတဲဝံၤလံ အဝဲဒၣ် video ဖဲလဲၣ်တဘိလၢယတိၢ်နီၣ်တဘၣ်လၢၤဘၣ် ယတဲဝံၤဖးယံာ်လံ ဘၣ်ဃးလၢ Project 2025 န့ၣ် ယကတဲန့ၢ်သုလၢအဆိလီၤ. တၢ်လၢ အဝဲဒၣ် Project 2025 တဘ့ၣ်န့ၣ် တၢ်ကရၢကရိတဖု တ့ထီၣ်ဝဲဒၣ် ဒုးအိၣ်ထီၣ်ဝဲဒၣ် လီၤဆှၢဒၣ်လၢပှၤကသူဝဲဒၣ်လၢ Republican အခိၣ်နၢ် မ့ၢ်ထီၣ်ကဲဝဲဒၣ်ကီၢ်ခိၣ်ဖဲလဲၣ်တဂၤလဲၣ်န့ၣ် ကသူဝဲဒၣ် ကသူဝဲဒၣ်ဒီးခဲခဲအံၤဒုဒီး ပတဲတမးလၢခဲခဲအံၤဒီး Trump မးဒီး ဟဲဝဲဒၣ်လၢ Republican အခၢၣ်စး ဒီးအဝဲမ့ၢ်ထီၣ်ဝဲဒၣ်ကီၢ်ခိၣ်ဒီး အကသူဘၣ်ဝဲစ့ၢ်ကီးဝဲဒၣ်လံာ်တဘ့ၣ်န့ၣ် တကမၣ်ဘၣ်နီၤ. အသူဝဲသ့ အမ့ၢ်အဲၣ်ဒိးသူဝဲန့ၣ် အသူဝဲသ့နီၤ. ဘၣ်မနုၤလဲၣ် ပှၤတ့ထီၣ်ဝဲဒၣ်လၢပှၤတရၢအံၤအဂီၢ်လီၤ. ဒီးလၢတၢ်လၢ Project 2025 တဘ့ၣ်အပူၤန့ၣ် မတၤဒုးအိၣ်လဲၣ် ဒ်သိးယတဲတဘျုးဘျီလံမ့ၢ်နီၤ, တၢ်စိတၢ်ကမီၤခဲလၢာ်န့ၣ် ကအိၣ်ပှဲၤတုၤက့ၤဝဲဒၣ်လၢကီၢ်ခိၣ်တဂၤအစုပူၤန့ၣ်လီၤ. ဒ်သိးပတဲန့ၣ် တၢ်လၢ Trump န့ၣ် အဝဲတအဲၣ်ဝဲဒၣ်တၢ် ဘၣ်လဲၤကးလၢတဂၤ လဲၤကးလၢတဂၤ အိၣ်ဖှိၣ်လၢအိၣ်ဖှိၣ်တမုာ်ဘၣ်. အဝဲန့ၣ် တၢ်စိာ်ဘၣ်အီၤတၢ်ကဲန့ၣ် အဝဲန့ၣ် သးမ့ၢ်ဝံၤန့ၣ်ဝံၤလီၤ ကဘၣ်ဝံၤလၢသးလီၤ. သးလီၤကိးဝဲဒၣ် အဝဲ interview ပှၤ interview အီၤလၢ သုမ့ၢ်ထံၣ်ဝဲဒၣ်လၢအပူၤကွံာ် ပှၤ interview အီၤလၢ state ခိၣ်ဧါ တၢ်ကစီၣ်သန့တဘျုးခါဒီး အဝဲကတိၤတၢ်ဖီဒီဒူၣ်ညါ ဘၣ်မနုၤအဃိလဲၣ် တဘျီဘျီအဝဲကတိၤဖျိးထီၣ်ဘၣ်ဝဲဒၣ်လၢ သးလီၤကီစ့ၢ်ကီးဝဲဒၣ်လၢ သးအိၣ်ဒီးတၢ်စိတၢ်ကမီၤလၢ သးမ့ၢ်တဲယဲန့ၣ် ပှၤဘၣ်ကနၣ်ယဲန့ၣ်မ့ၢ်နီၤ. သးမ့ၢ်တဲယဲန့ၣ် ပှၤကနၣ်ယဲန့ၣ် ဟ့ၣ်တၢ်ဒိဒ်သိးလၢ စံးကံဖံးမ့ၢ် တရူးကီၢ်ခိၣ်မ့ၢ် အဝဲန့ၣ် နတၢ်လဲၤတကျးဒၣ်လံ ဖဲဒၣ်ပှၤကးထံအီၤ နတၢ်န့ၣ် နကကဲထီၣ်က့ၤ Hitler မ့ၢ် တဲဝဲဒၣ် no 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 တမ့ၢ်ဘၣ်နီၤ သးဝဲသးတကဲ သးတလီၤဂာ် Hitler ဘၣ် Hitler တသးန့ၣ် ထီဒုၣ်ဒါလိာ်သးလီၤ. ဘၣ်ဆၣ်န့ၣ် အစုအဘျီလၢတၢ်ကတိၤဖျိးအီၤန့ၣ် အဝဲန့ၣ်လီၤကီဝဲဒၣ်တၢ်စိတၢ်ကမီၤလၢ အိၣ်ဝဲဒၣ်လၢအစုပူၤရၤမး ဒ်သိးယတဲန့ၣ် တလိၣ်ဘၣ်လဲၤကးပှၤတဂၤ တလိၣ်ဘၣ်လဲၤကးပှၤဟဲကးလၢယၤန့ၣ် ယမ့ၢ်ဝံၤန့ၣ်ဝံၤလီၤ. အဝဲတကျးန့ၣ် ယမၤယတဲန့ၣ်ပြဲးလီၤ အကဲန့ၣ်မ့ၢ်နီၤ. ဒီးထံကီၢ်လၢအဝဲ အဃိသတးန့ၣ်ဒီး အဒိ အဝဲမ့ၢ်တသူဝဲဒၣ် Project 2025 ဘၣ်ဃးဒီးတထဲန့ၣ်ညါဘၣ်နီၤ. တၢ် ပကတဲယဲလဲၣ် တၢ်သ့ၣ်တဖၣ်အံၤတအိၣ်ထီၣ်ဝဲဒၣ်လၢကီၢ်အမဲရကၤပူၤထဲန့ၣ်ညါဘၣ်. အဝဲမ့ၢ်ဟဲသူဘၣ် နာ်က့ Trump န့ၣ် အဝဲတဲဝဲဒၣ်ထီဘိလီၤ တၢ် Project 2025 န့ၣ် အတဘၣ်ဃးဒီးသးဘၣ်ဝဲဒၣ် အတဘၣ်ဃးဒၣ်ဘၣ်ကယၢၤ ဒ်သိးတဲန့ၣ် အမ့ၢ်အဲၣ်ဒိးသူဝဲသ့ အမ့ၢ်တအဲၣ်ဒိးသူဝဲဘၣ်သ့ ဒီးအဝဲမ့ၢ်သူပၠးဝဲတထံၣ်ယၤ ဒီးနကီၢ်အမဲရကၤဘ့ၣ်န့ၣ်ပူၤ ယတနာ် မ့ၢ်မတၤဒုးရးန့ၣ် တလိၣ်နတဲလၢၤ ရးမးတအိၣ်လၢၤနီတမံၤလၢၤဘၣ်နီၤ. အဃိသတးန့ၣ်ဒီး တၢ်ခဲလၢာ်န့ၣ် ကအိၣ်ဝဲဒၣ်လၢအတၢ်စိတၢ်ကမီၤအစုပူၤန့ၣ်လီၤ. ဒီးအဝဲဒၣ် ပကတဲယလဲၣ် သုက့ၤဆိကမိၣ်က့ၤအီၤနီၤ သုကစၢ်က့ၤပဲာ်ထံနီၤဖးက့ၤအီၤ ထံကီၢ်လၢ ကမျၢၢ်ဖိ တၢ်ခွဲးတၢ်ယာ်တအိၣ်ဘၣ် ထံကီၢ်လၢ အဝဲဒၣ်ထံဖိကီၢ်ဖိ အတၢ်ခွဲးတၢ်ယာ်တအိၣ်ဘၣ် အဝဲဒၣ် တၢ်ခဲလၢာ်န့ၣ် ပတဲမး တလဲၤဝဲဒၣ်လၢ တထီၣ်ဝဲဒၣ်တပတီၢ်တီၤဘၣ် တၢ်ခဲလၢာ်န့ၣ် အဝဲဒၣ်လၢကီၢ်ခိၣ်မ့ၢ်ဝံၤန့ၣ် ဝံၤလီၤ ကီၢ်ခိၣ်တၢ်ကလုၢ်တထံၣ်မ့ၢ်ဝံၤန့ၣ်ဝံၤလီၤ မတၤဂၤပှၤဂၤမးတလိၣ်ဘၣ်န့ၣ် ကဲထံကီၢ်မနုၤလဲၣ် သုကစၢ်က့ၤဆိကမိၣ်က့ၤအီၤမးနီၤ က့ၤဆိကမိၣ်က့ၤအီၤ သုဆိကမိၣ်မ့ၢ်ဘၣ်တဘၣ် မ့ၢ်တဘၣ်ဘၣ်ဒီး အဝဲဒၣ် က့ၤမံနီၤဒီးအဝဲဒၣ် ပကတဲတ့ၢ်မး က့ၤမံနီၤ တဲက့ၤတသ့လၢၤဘၣ်နီၤ အဝဲဒၣ်က့ၤမံနီၤဆိကမိၣ်က့ၤအီၤလၢ ကယီကယီမးနီၤ အဃိန့ၣ်န့ၣ်ဒီး ယဆၢမုၢ်လၢ်လၢ သုကကၠီၣ်မဲာ်ကၠီၣ်နါစ့ၢ်ကီးမးနီၤ လီၤဆီဒၣ်ပဝဲဒၣ်ပှၤကညီဖိ ယတတဲအၢသုထြၢးဘၣ် ယတတဲအၢဘၣ် ယဟ့ၣ်သုတၢ်ဂ့ၢ်တၢ်ကျိၤလီၤ လၢသုကကၠီၣ်မဲာ်ကၠီၣ်နါအထီၣ်တစဲးဖိမးနီၤ အဃိန့ၣ် ပအဲၣ်ဒိးအိၣ်ဝဲဒၣ်လၢကီၢ်ဖဲလဲၣ်တဘ့ၣ်လၢအိၣ်ဒီး တၢ်တုၤသိးထဲသိး တၢ်တဘၣ်သုမၤတံၢ်မၤနၢၤပှၤလၢ လၢသးအကိပူၤမ့ၢ်ဂ့ၤ လၢအကိ physical တၢ်ချၢမ့ၢ်ဂ့ၤ ဒီးလၢသးမ့ၢ်ဂ့ၤန့ၣ် ပတလီၤကီအိၣ်ဒၣ်က့န့ၣ်ဘၣ် ပဝဲဒၣ်ပှၤကလုာ်ဒီး ပစံၣ်ဝဲဒၣ်လၢတၢ်ကၠိကၠိခီၣ်တကး တၢ်ဒုးတၢ်ယၤတဆီတဆီဆီ ဒီးပတဲလၢပဟဲလၢယိၤကီၢ်ဒီး ယိၤမၤနၢၤအီၣ်ပှၤမ့ၢ်ဧါ ဒီးပဟဲလၢကီၢ်လီၤဝါကီၢ်ဒီး ပအဲၣ်ဒိးအိၣ်ကီဒီးတၢ်သဘျ့လၢလၢပှဲၤပှဲၤနီၤ ပတၢ်ကမၣ်မ့ၢ်အိၣ်မ့ၢ်ဂ့ၤတအိၣ်မ့ၢ်ဂ့ၤဒီး ပှၤကပၢတၢ်ဝဲပှၤလၢတၢ်သိၣ်တၢ်သီတခါတခါ တၢ်လၢပှၤကညီန့ၣ် ကီၢ်ခိၣ်အကီၢ်နၢ်ကစီၤပၤန့ၣ် ဘၣ်အိၣ်ဝဲဒၣ်တၢ်သိၣ်တၢ်သီခးလၤကီၢ်ဒဲးလီၤ. အဃိသတးဒီး အဝဲဒၣ် 2025 project 2025 တခါအံၤန့ၣ် တၢ်မ့ၢ်သူအီၤတဘၣ်ဖုးတပှၢ်ကတၢၢ်န့ၣ်ဒီး အမဲရကၤထံဖိကီၢ်ဖိန့ၣ် တၢ်ကဘၣ်ဘံၣ်တ့ၢ်အီၤလၢ Donald Trump အစိကမီၤန့ၣ်လီၤ. အဝဲန့ၣ်န့ၣ် ပာ်သူၣ်ပာ်သးအီၤတစဲးဖိနီၤ. ဒ်သိးယတဲန့ၣ် မ့ၢ်တသူဝဲဘၣ်ဒီးတထဲန့ၣ်ညါဘၣ် အဝဲမ့ၢ်သူဝဲဒၣ်ဒီးယတဲနၤ သုအိးထီၣ်သုကိာ်ပူၤတဘူၣ်ဘၣ် ယတဲသုလိၤလိၤလီၤ. တလီၤဆီဒီးလၢနက့ၤဝဲဒၣ်လၢကီၢ်ပယီၤလၢမ့ၢ် online ပၢနၤဒီး အဝဲ နလဲၤအိၣ်လၢတရူးကီၢ် တၢ်လၢတရူးကီၢ်န့ၣ် စံးဆံၣ်ဖံးမ့ၢ်ဝံၤဝံၤလီၤ ပှၤဂၤပှၤမၤ ထံဖိကီၢ်ဖိစးဒးပၠးတဘူၣ်ဘၣ် ပာ်ဖျါသးတဘူၣ်ဘၣ် ပျံၤကီၢ်ခိၣ်အ့ၣ်ကတံာ်ဆံၣ်ကတံာ်နီၤ နမ့ၢ်သးဟူးထီၣ်ဒီးလၢန့ၣ် ပှၤပျဲလီၤသုးမ့ၢ်ဧါ. အဃိသတးန့ၣ်န့ၣ်နီၤ ဆိကမိၣ်က့ၤအီၤ ဒီးအဂၤတမံၤန့ၣ်နီၤ တၢ်ကတိၤအဂၤတထံၣ်လၢတဲဝဲဒၣ်လၢ Make America Great Again နီၤ MAGA တၢ်လၢ Make America Great Again န့ၣ် Donald Trump ပာ်ဝဲဒၣ်အခီပညီကလဲၣ် ပှၤကညီဖိတနီၤနီၤန့ၣ် သ့ၣ်ညါဝဲလံ ဒီးဂ့ၤလီၤ. Donald Trump ပာ်ဝဲဒၣ်ခီပညီလၢ Make America Great Again န့ၣ် ပှၤဝါဖံးလီၤ. ဒီးပှၤအမဲရကၤလၢအကဲကဲလီၤ. ပှၤအမဲရကၤလၢကဲကဲလီၤ. လၢကၠိတဖၣ်ကၠိအိၣ်ဖျဲၣ်လီၤဒိၣ်ထီၣ်ပှၤအမဲရကၤဆံးဆံး ပတဲန့ၣ်မးနီၤ. ဒီးတၢ်ဒ်အံၤန့ၣ် အတအိၣ်ဘၣ် သုမုၢ်သကိး သုမ့ၢ်က့ၤကွၢ်ဒၣ်က့ၤလၢ တၢ်ကွဲးနီၣ်ကွဲးဃါ တၢ်စံၣ်စိၤကီၢ်ခိၣ်ထီၣ်ဖဲလဲၣ်တဂၤဂၤန့ၣ် အဝဲသ့ၣ်တဒူၣ်တၢ်ဒူၣ်တၢ်ဆၢတခွဲးတၢ်ကဲကဲဘၣ်. ပှၤတနီၤတဲဝဲဒၣ်လၢ Make America Great Again န့ၣ် အမဲရကၤကဘၣ်ဟဲဝဲဒၣ်လၢ number one န့ၣ် လီၤတံၢ်လံ. အမဲရကၤဟဲဝဲဒၣ်လၢ number one လၢဟီၣ်ခိၣ်ဒီတဖျၢၣ်န့ၣ် အဝဲန့ၣ်တကမၣ်မ့ၢ်ဒၣ်လၢအဘၣ်ဒီးလီၤတံၢ်လံ. သနာ်က့ဒီး လီၤဆီဒၣ်တၢ်လၢကီၢ်အမဲရကၤအပူၤန့ၣ် Make America Great Again န့ၣ် သုမုၢ်သကိးသ့ၣ် တၢ်ဒူၣ်တၢ်ဆၢအိၣ်ထီၣ်ဝဲဒၣ်ရၤမး တဲဝဲဒၣ်ရှဲရှဲ တဲဝဲဒၣ်ပျီပျီလီၤ. တၢ်လၢ MAGA Make America Great Again န့ၣ် ပှၤအမဲရကၤန့ၣ် တမ့ၢ်ဝဲဒၣ်ပှၤသူဖံးဘၣ်, တမ့ၢ်ပှၤအ့ရှၢဘၣ်, ပှၤနီၣ်ဖုၣ်ဘၣ်, ပှၤနါဒ့ခံဘံၣ်ဘၣ်, ဒ်သိးယနၤနၤယၤပှၤတရၢဘၣ်, မ့ၢ်ဝဲဒၣ်ပှၤအမဲရကၤဆံးဆံး နါဒ့ခံကဘၣ်ကၠူကၠူ ညၣ်ဝါဝါ တၢ်လၢပှၤကီၤလၤဝါန့ၣ် ညၣ်ဝါမ့ၢ်ဧါ, နါဒ့ခံကၠူအမဲာ်ထီနီၤ, တဘံၣ်ပျါကါဒ်သိးပှၤဘၣ်. ဒီးကဘၣ်မ့ၢ်စ့ၢ်ကီးဝဲဒၣ်အမဲရကၤန့ၣ် လၢအစံး က့ၤကွၢ်ကဒါလၢမတၤဒုကၠိမတၤဒုဟဲလီၤစၢၤန့ၣ် တဘၣ်မ့ၢ်ဝဲဒၣ်ပှၤ immigrant ဘၣ်န့ၣ်လီၤ. အဃိန့ၣ် ပဝဲဒၣ်ပှၤကညီန့ၣ် မ့ၢ်ပဟဲလီၤစၢၤဝဲဒၣ်လၢအမဲရကၤဆံးဆံးဧါ, ပ immigrant ဧါ, ပတ immigrant ဧါ, မ့ၢ်ပညၣ်သူဧါ, ပညၣ် brown ဧါ, ပနါဒ့ခံကၠူ ပနါဒ့ခံဖုၣ်ဧါန့ၣ် က့ၤဆိကမိၣ်က့ၤအီၤနီၤ. ထဲထဲန့ၣ်ညါ, ထဲထဲန့ၣ်ညါ, ဒီးတၢ်လၢပူၤကွံာ်ဒ်န့ၣ် တအိၣ်ဘၣ်နီၤ, တၢ်နီၤဖးဝဲဒၣ်ပှၤအမဲရကၤအတူး အမဲရကၤအစံး, ဒီးအဝဲသ့ၣ်မဟါကအု ယတဲဝံၤလံမ့ၢ်ယၤ Trump တဲဝဲဒၣ်လၢ ပှၤလၢအယွဲယၤန့ၣ် မ့ၢ်ဝဲဒၣ်ပှၤအမဲရကၤဆံးဆံးန့ၣ်လီၤ. ပှၤလၢအမ့ၢ်တယွဲယၤဘၣ်သ့ၣ်တဖၣ်န့ၣ် တမ့ၢ်ဝဲဒၣ်အမဲရကၤဆံးဆံးဘၣ်. ပှၤအမဲရကၤတဆံးဘၣ်န့ၣ် အိၣ်ဒီဒူၣ်ညါလၢခဲက့ၤမူၤဝဲဒၣ်လၢ Donald Trump အဃိန့ၣ် Donald Trump ဒိးဝဲဒၣ်တၢ်ဒူၣ်တၢ်ဆၢတဘၢၣ်ဘၢၣ်လံန့ၣ် အမူၤဒ်လၢအမဲရကၤ, အမူၤဒ်လၢ Donald Trump အဃိန့ၣ် အိၣ်ဒံးတနီၤဒံး Donald Trump ကသံၣ်ဖးဂ့ၤညါ သုမ့ၢ်ဆိကမိၣ်ဂ့ၤန့ၣ်မ့ၢ်နီၤ, အဝဲအတၢ်ဖံးတၢ်မၤသ့ၣ်တဖၣ်န့ၣ် နတနၢ်ပၢၢ်ဘၣ်န့ၣ် နမူၤလီၤ. ဒီးနမ့ၢ်က့ၤကွၢ်အံၤ ပှၤတဲနၤလၢအမဲရကၤတူး အမဲရကၤစံး တၢ်လၢပှၤအမဲရကၤစံးန့ၣ် ပှၤနါဒ့ခံဘၣ်ကၠူ ပှၤညၣ်ဝါ, ပှၤဘၣ်ဟဲအိၣ်ဖျဲၣ်လီၤလၢအမဲရကၤဟဲလီၤစၢၤ, တဘၣ်မ့ၢ်ဝဲဒၣ်ပှၤ outsider ပမ့ၢ်တဲဝဲဒၣ်လၢ outsider န့ၣ် ပှၤတၢ်ချၢဘၣ်န့ၣ်လီၤ. လၢအပူၤကွံာ်န့ၣ် နကဟဲဖဲလဲၣ်ဖဲလဲၣ် န immigrant ဧါ မနုၤဧါမတၤဂ့ၤန့ၣ် နမ့ၢ်ကဲထီၣ်ဝဲဒၣ် American citizen လံန့ၣ် you are a part of America, you are America လီၤ. You are America န့ၣ် ဝံၤဖဲန့ၣ်လီၤ. အသူတအိၣ် အဝါတအိၣ် အအ့ရှၢတအိၣ် အကၠူတအိၣ် အဖုၣ်တအိၣ် အထီတအိၣ်ဘၣ်နီၤ. ဘၣ်ဆၣ်သနာ်က့ဒီး ခဲခဲအံၤဒုဒီး တၢ်နီၤဖးဝဲဒၣ်တၢ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် ဒီးအမဲရကၤတူၢ် အမဲရကၤအစ့း အမဲရကၤစ့းန့ၣ် မၤသးဒ်လဲၣ် တူၢ်ဒီးမၤသးဒ်လဲၣ် ပှၤတနီၤဒီးပျံၤတၢ်ဖုးဒၣ်အံၤဒီး မုၢ်ဂၢ်ဖါတံၢ်အိၣ်တဂၤခံဂၤ တဲဝဲဒၣ် ဖိဒိၣ်မုၣ်ဒီး ပပီၣ်ကဲထီၣ်ဝဲ citizen တယံာ်တမီၢ်ဒီး တဲဝဲ ပှၤပာ်က့ၤပှၤလၢအမဲရကၤတူၢ်လီၤဒီး ပဘၣ်လဲၤဆွံမဲလီၤ သ့ၣ်ခဲကပှၤကပာ်ပှၤလၢအတူၢ် ဒီးပျံၤထီၣ်ဖုးထီၣ်ဒၣ်အိၣ်ဒီး ယတဲအီၤမုၢ်ဂၢ်ဧၢ, တမ့ၢ်ဂီၤကဲန့ၣ်ဘၣ်နီၤ, ကွၢ်လၢနသးဆူၣ်ဖဲလဲၣ်ဒီး နလဲၤဆွံသ့လီၤ, နတဆွံဘၣ်နာ်က့တဘၣ်တၢ်နီတမံၤဘၣ်နီၤ, တလိၣ်ဘၣ်ပျံၤဘၣ်ဖုးတၢ်နီတမံၤဘၣ်နီၤ, တလိၣ်ဘၣ်ပျံၤတၢ်နီတမံၤဘၣ်နီၤ, အဝဲဒၣ် နဆွံမဲဧါဒီးန citizen လီၤ, နတဆွံမဲဘၣ်ဒီးနကဲ citizen လီၤဒီး နကဲထီၣ်သီသီနာ်က့န့ၣ် တလိၣ်ဘၣ်သးဒ့ဒီဘၣ်မ့ၢ်နီၤ, ယတဲအီၤယဲန့ၣ် ဝဲဘၣ်ပျံၤဘၣ်ဖုးဒီး တဲဝဲ ပဘၣ်လဲၤဆွံလီၤ ပှၤကပာ်ပှၤလၢအမဲရကၤတူၢ် ဒီးမ့ၢ်ကဲလဲၣ်ကဲလဲၣ် တနီၤနီၤဆိကမိၣ်တၢ်တဘၣ်ပျံၤတၢ်ဖုးတၢ်မ့ၢ်ဧါ, အဃိန့ၣ် ဒုးအိၣ်ထီၣ်ဝဲလၢတၢ်သူၣ်ပျံၤသးဖုးဝဲဒၣ်လၢ ကမျၢၢ်ဖိအကျါစ့ၢ်ကီးလၢတၢ်ကတိၤသ့ၣ်တဖၣ်လၢ ပကတဲလဲၣ် ဒုးကဒံကဒါပှၤသးဆိကမိၣ်တၢ်တဘၣ် လၢဆိကမိၣ်တၢ်တဘၣ်အကျါ ပျံၤလီၤကထွဲပၠးတၢ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် သုထံၣ်လီၤ သုမ့ၢ်ကနၣ်ဝဲဒၣ်လၢကီၢ်လီၤဝါတၢ်ကစီၣ်နာ်က့န့ၣ် အဝဲဟးလီၤစုယါယိတဲဝဲဒၣ်ဘူးကတၢၢ်မဟါန့ၣ်န့ၣ် ဖဲအပူၤကွံာ်တသီခံသီန့ၣ်လီၤ တဲဝဲဒၣ်လၢ အမဲရကၤ စံးစ့ဘၣ်န့ၣ် ဟဲယွ့သးလီၤနီၤ ပှၤလၢအတယွ့ဘၣ်သးန့ၣ် တမ့ၢ်အမဲရကၤဘၣ်အဃိန့ၣ် နကဲအမဲရကၤဒီး နအိၣ်ဒီး citizen လံဒီး နတကဲဒီးအမဲရကၤဒုး ဒီးခဲကအုပှၤကပာ်နၤလၢတမ့ၢ်မ့ၢ်ပှၤကဖျိးအံၤ citizen ဟီ မနုၤအမတၤဘၣ်ပျံၤဘၣ်ဖုးတၢ်ဒီးဘၣ်လဲၤဆွံကရီဒီးမ့ၢ် အိၣ်ဒီးတဒူၣ်ဒီး သ့ၣ်ညါလၢၤဘၣ်တၢ်အိၣ်အမျိုးမျိုး အဃိသတးန့ၣ်ဒီး တၢ်ဒ်အံၤန့ၣ်လၢ အပူၤကွံာ် Republican Party အခၢၣ်စးဟဲကဲဝဲဒၣ်ကီၢ်ခိၣ်န့ၣ် အဝဲတသူဝဲဒၣ်တၢ်သ့ၣ်တဖၣ်မ့ၢ်နီၤ တၢ်မၤလီၤဖးတၢ်ကတိၤ တၢ် divide မ့ၢ်နီၤ တၢ်နီၤဖးဝဲဒၣ်ပှၤတဖုပှၤတဖု ပှၤလၢအံၤလၢအံၤ အိၣ်ဒီးအမဲရကၤဒီး အိၣ်ဃာ်ဒီးအမဲရကၤတူၢ်စ့ ဒီးအမဲရကၤဒီးဝံၤလီၤမ့ၢ်ဧါ ဘၣ်မနုၤဃိလဲၣ် Trump န့ၣ် အဝဲတစဲးဝဲဒၣ် immigration ဘၣ်မ့ၢ်နီၤ တၢ်လၢယတဲဝဲဒၣ် Trump တစဲးဝဲဒၣ် Americans တစဲးဝဲဒၣ် immigration ဘၣ်န့ၣ် အတဘၣ်ဃးဝဲဒၣ်လၢ Republican Party အသနူဘၣ်. Republican Party သနူန့ၣ် အဝဲသ့ၣ်အိးထီၣ်ဝဲဒၣ် ကျဲလၢပှၤ immigration သ့ၣ်တဖၣ်အဂီၢ်လီၤ. ခဲကဲယတတဲလၢအတ legal သ့ၣ်တဖၣ်ဘၣ်မ့ၢ်နီၤ ယတဲဝဲဒၣ်လၢ immigration ဒ်သိးနၤနၤယၤပှၤ ပဟဲကံၣ်တၢ်ဒုးတၢ်ယၤ ပဟဲအိၣ်ဝဲဒၣ်လၢအမဲရကၤကီၢ်ပူၤ တရၢအံၤဃီဒုန့ၣ် အဝဲဒၣ်ပကဲဝဲဒၣ် immigration လၢအဖိသဲစး ဘၣ်ဆၣ်န့ၣ် ပထံၣ်ဘၣ်ဒီးမ့ၢ် Mexico ကီၢ်ဆၢ မနုၤတကီၢ်ဆၢသ့ၣ်တဖၣ်န့ၣ် လၢခဲကဲ Joe Biden, Joe Biden န့ၣ် အတၢ်ဂံၢ်စၢ်အိၣ်ဖးဒိၣ်ညါလၢ အကွၢ်ထွဲဝဲဒၣ် case တခါအံၤတန့ၢ်ဘၣ်. ပှၤဟဲဝဲနုာ်လၢတဖိးသဲစးလၢအမဲရကၤကီၢ်ပူၤန့ၣ် ဒီဒူၣ်ဒီထၢ မ့ၢ်ယၤဖဲလဲၣ်ကီၢ်ဆၢ ဖဲလဲၣ်ပာ်ဖဲလဲၣ်ပာ်ကယဲၢ်မ့ၢ် ပှၤဟဲဝဲနုာ်ဝဲဆွံလီၤအသးတရၢန့ၣ် ဒီဒူၣ်မ့ၢ်ယၤ အဃိသတးန့ၣ် တၢ်တခါန့ၣ်လီၤ အကဲဝဲဒၣ်တၢ်ဂံၢ်စၢ်ဖးဒိၣ်လၢ အဝဲဒၣ် Donald Trump စုထံးဝဲဒၣ် Joe Biden အ policy ဒီး Harris မ့ၢ်ဂ့ၤဒီး Harris နာ်က့န့ၣ် အတကျၢၤဒိၣ်ဒိၣ်က့ဘၣ် ဘၣ်ဃးလၢတၢ်သ့ၣ်တဖၣ်န့ၣ် တမၤတ့ၢ်ဝဲဒၣ်တၢ်ထီၣ်ဘးစ့ၢ်ကီးဘၣ်နီၤ အဃိန့ၣ် Trump စုထံးအီၤ ဘၣ်လီၤ တၢ်ခါန့ၣ် အတကမၣ်ဘၣ် Trump အတၢ်စုထံးအခါန့ၣ် မ့ၢ်တၢ်လၢအကမၣ်ဘၣ် မ့ၢ်တၢ်လၢအဘၣ်လီၤနီၤ အဃိန့ၣ် နကပြၢဝဲဒၣ်ဒီး party တဖုဖုန့ၣ် နဘၣ်လဲၤဃုဝဲဒၣ် party တဖုန့ၣ် အတၢ်ဂံၢ်စၢ်အိၣ်ဖဲလဲၣ်ဖဲလဲၣ်နဲၣ်လီၤတီတီတီ ဒ်သိးတဲဝဲဒၣ်ဘၣ်ဃးလၢ immigration ဟဲဝဲနုာ်လီၤလၢ တၢ်ဖိးသဲစးကီၢ်ဆၢ အမဲရကၤကီၢ်ဆၢ မ့ၢ် Mexico မနုၤတရၢသ့ၣ်တဖၣ်န့ၣ်မ့ၢ်နီၤ တၢ်သ့ၣ်တဖၣ်န့ၣ်န့ၣ် အဝဲန့ၣ် အဘၣ်လီၤ အဝဲသ့ၣ် အိၣ်ဝဲဒၣ်ဒီး Joe Biden အသနူန့ၣ် မၤတၢ်ဖံးတၢ်မၤတခါန့ၣ် ဖးညါညါ မ့ၢ်တၢ်တခါန့ၣ်ဒုး ယတူၢ်လိာ်ဝဲဒၣ် Trump တၢ်တခါန့ၣ် တၢ်ဘၣ်ကစီဒီလီၤ လၢအဝဲဟးကတိၤက့ၤဒၣ်လၢ ဟးနီၤဖးက့ၤဒၣ်လၢ ပှၤပိာ်မုၣ်ဒီး ပှၤပိာ်ခွါဘၢၣ်စၢၤ ပှၤညၣ်သူ ပှၤညၣ်ဝါ အမဲရကၤတူၢ် အမဲရကၤစ့သ့ၣ်တဖၣ်န့ၣ်ဟီဒုန့ၣ် ယဆိကမိၣ်သးလၢတၢ်တခါန့ၣ်ဟီဒု အဝဲဒၣ် တကြၢးစ့ၢ်ကီးဘၣ် ဒီးဘၣ်မနုၤဃိလဲၣ် ပှၤလၢအနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ်ဒီး က့ၤဆိကမိၣ်က့ၤဝဲ လၢအပူၤကွံာ် ဒ်သိးပတဲဝဲဒၣ်လၢ ပှၤ Republican ဂဲၤထံရူၢ်ကီၢ်သဲးစဲးနီၣ်တရၢန့ၣ် ကွၢ်ဝဲတၢ်ခါအံၤဒီး အစံးတပံၤအါအါဘၣ် အဃိန့ၣ် အကဲနာ်က့ Republican ဒၣ်အတလဲၤယွ့ဝဲဒၣ် Trump ဘၣ် ခီဖျိသးလၢ Trump အတၢ်ဖံးတၢ်မၤသ့ၣ်တဖၣ်န့ၣ် တလဲၤဝဲဒၣ် လဲၤဝဲဒၣ်တလိၤတဃီၤဒီး အဝဲဒၣ် Republican အသနူလၢအလဲၤတ့ၢ်ဝဲအသးတဖၣ်လၢၤဘၣ် ပှၤထီၣ်ဝဲဒၣ်လၢအပူၤကွံာ် ပှၤဟးလီၤ စည်းရုံးရေး ပှၤဟးလီၤဆှၢမဲနာ်က့ တမ့ၢ်လၢပှၤကတိၤတၢ်လီၤဖးဘၣ် တမ့ၢ်လၢပှၤခွဲးတၢ်ဒူတၢ်ဆၢလၢလၢဘၣ်မနုၤမတၤဘၣ်နီၤ ဘၣ်မနုၤဃိလဲၣ် Trump န့ၣ် အဝဲဟဲဝဲဒၣ်လၢအကစၢ် personal အလုၢ်အလၢ်ဒၣ်ဝဲလၢ တၢ်လၢအမ့ၢ်တစဲးဘၣ်ဒီးတစဲးဘၣ်လီၤ တၢ်လၢအဝဲမ့ၢ်စဲးဒီးအကမၤလီၤ အကန့ၣ်မ့ၢ်န့ၣ်ဧါ အဃိသတးန့ၣ်ဒီး အဝဲ ဘၣ်ဃးလၢ ပမ့ၢ်တဲဘၣ်ဃးလၢ immigration န့ၣ် Trump န့ၣ် အနီၢ်ကီၢ်န့ၣ် အနီၢ်ကစၢ်တဂၤလီၤဒီး ခဲကဲယတတဲလၢ Republican အ party သနူဘၣ်နီၤ Trump အ style န့ၣ် အဝဲတစဲးဝဲဒၣ် any immigration ဘၣ် ဖိသဲစးဂ့ၤ တဖိသဲစးဂ့ၤန့ၣ် အတစဲးဝဲဘၣ် ဒ်သိးအဝဲပဟဲအံၤ ပဟဲလၢတၢ်ဒုးတၢ်ယၤ ပဘၣ်စံၣ်နာ်က့န့ၣ် အစဲးဝဲ အတစဲးဝဲဘၣ် မ့မ့ၢ်လၢအကစၢ်တဂၤန့ၣ် အတစဲးဝဲနီတစဲးဘၣ် ဒီးလၢမ့ၢ်တဲလၢတဖိသဲစးဘၣ်ကျါန့ၣ် မၤနးဒီး အဝဲမ့ၢ်နၢၤမဲတထံၣ်လံန့ၣ် တဲဝဲဒၣ်ပှၤတရၢန့ၣ် အိၣ်ကတီၤသုသး တၢ်ကဟီက့ၤသု ဒိၣ်ဒိၣ်မုၢ်မုၢ်လီၤနီၤ ဝံၤန့ၣ်ကတ့ထီၣ်ဝဲဒၣ်တီၢ် ကဒီတ့ၢ်ဝဲဒၣ်အဆၢတဲာ်တဲာ်န့ၣ်လီၤ. ဒီးအဂ့ၤလီၤ အတဘၣ်တၢ်နီတမံၤဘၣ် တၢ်အကဲနကီၢ်ဒီးကွၢ်လၢနကမၤန့ၣ် တၢ်စိတၢ်ကမီၤအိၣ်လၢနစုပူၤလီၤမ့ၢ်နီၤ. အမ့ၢ်လၢပှၤတရၢနီၤ ဟဲအီၤလၢတဖိးမုၢ်သဲစးဘၣ် ဟဲလီၤမ့ၢ် မၤတၢ်တၢထီၣ်တၢလီၤ မ့ၢ်အီၣ်ထွံၣ်အီၣ်ထီၣ်ဟးအီၣ်မတၤသ့ၣ်ညါ အီၣ်သၣ်မံညီၤဧါ. အဃိသတးန့ၣ်ဒီးတဲဝဲအမျိုးမျိုး အလဲၤလဲၤအဖီခိၣ်န့ၣ်ဒီး ဒ်သိးအတဲဝဲအသိးန့ၣ်ဒီး အကမၤဒၣ်ဝဲ တမ့ၢ်တၢ်လၢအကမၣ်ဘၣ်နီၤ မ့ၢ်တၢ်လၢအဂ့ၤလီၤ တၢ်တခါန့ၣ်ဒီး နထံနကီၢ်ဒီးနကဘၣ်ဒီသဒၢအီၤ နကဘၣ်အါပ့ၤဆိဝဲဒၣ်လၢနထံဖိကီၢ်ဖိန့ၣ်လီၤ. ဒီးအဝဲဒၣ် ခဲခဲအံၤ ဘၣ်ဃးဝဲဒၣ်လၢ တၢ်လီၤ တၢ်သဲၣ်ဖးမ့ၢ်နီၤ ပကတဲဝဲဒၣ်လၢတၢ်သဲၣ်ဖး တၢ်သဲၣ်ဖးစံးတၢ်န့ၣ် တၢ်သဲၣ်ဖးစံးတၢ်န့ၣ် ယတဲယသးကတဲဒီးတၢ်တစဲးဖိဒီးကအိၣ်ဒီးတနၣ်ရံၣ်လီၤ ပှၤကနၣ်တၢ်ကျါဒီး ကဘၣ်မံခ့ကဒီးခံဝီသၢဝီနီၤ တဝံၤဒံးဘၣ် ဘၣ်တဲတုၤလၢဝံၤလီၤ. ဒီးပှၤတဲဝဲဒၣ်လၢယတဲဒၣ်န့ၣ် ယ explain တၢ် too much တဲဝဲဒၣ်နီၤ ပှၤလၢအနၢ်ပၢၢ်တၢ်တကျါဒီးကနၣ်ဝဲတကဲဘၣ် ယတဲတၢ်ခါအထီတလၢ အဝဲသ့ၣ်တယာ်ဘၣ်လံ လၢပှၤတနၢ်ပၢၢ်တၢ်ဘၣ်တဲဝဲန့ၣ် နတဲန့ၢ်အီၤညါန့ၣ် နခိၣ်ထံယိၤခါထံယိၤ နထဲလဲၤလူၤ နရှဲလဲၤလူၤန့ၣ် နလံၣ်အီၣ်တၢ်တခီနၤနၤလီၤ တဲဝဲ န lie နတဲနၤကိၤတၢ် နတဲယူၤတၢ် အဃိန့ၣ် တၢ်လၢယဒ်ဘၣ်ဒီး ပှၤန့ၣ် အနာ်ကတၢၢ်န့ၣ် ယပှၤကလုာ်ပှၤကညီဖိလီၤ. ယဒ်ဘၣ်ဒီးဖးနၤညါနီၤ ယရှဲဖဲအီၤတၢ်နာ်က့န့ၣ် အဝဲပတဲတသ့လၢၤဘၣ်မ့ၢ်နီၤ. အဃိန့ၣ် တၢ်သဲၣ်ဖး တၢ်သဲၣ်ဖးခဲခဲန့ၣ် တမ့ၢ်ထဲလၢအမဲရကၤကီၢ်ပူၤ တၢ်နီၤဝဲဒၣ်အမဲရကၤ တၢ်နီၤဖးဒၣ်အမဲရကၤ တူၢ်အမဲရကၤစ့ၢ် ဘၣ်ဒီး ဒ်လဲၣ် ပိာ်မုၣ်ပိာ်ခွါ တၢ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အဖီခိၣ်န့ၣ်ဒီး လၢဟီၣ်ခိၣ်တဘ့ၣ် ဟီၣ်ခိၣ်တဘ့ၣ်အချၢဝဲလဲၣ် sorry လၢအမဲရကၤအချၢ တၢ်ဒီသိၣ်ဒီမှံၤ တၢ်ဒီတံၤဒီသကိးနာ်က့န့ၣ် လီၤဖးစ့ၢ်ကီးဝဲဒၣ်န့ၣ်လီၤ. အဝဲဒၣ် Trump မ့ၢ်ကဲဝဲဒၣ်ကီၢ်ခိၣ်န့ၣ် အဝဲအဲၣ်ဒိးမၤဃုာ် NATO သ့ တမၤဃုာ်သ့ တဘၣ်နီတမံၤဘၣ်. အဝဲအဲၣ်ဒိးမၤဃုာ် Europe မၤဃုာ်ဘၣ်ဆိ အမၤသ့တဘၣ်နီတမံၤဘၣ်နီၤ. အဝဲတအဲၣ်ဒိးဖီၣ်လိာ်စုဘၣ်. အဝဲအဲၣ်ဒိးလဲၤဖီၣ်လိာ်စုဝဲဒၣ်လၢ နထံၣ်လၢတၢ်ဂီၤပူၤလီၤမ့ၢ်နီၤ. ဒီးအအဲၣ်ဒိးဖီၣ်လိာ်စုသ့အဖီဝဲဃဲးဃဲးလံ. ဒီးအဝဲဖီၣ်လိာ်စုတဘျီဘျီ ဆဲးအိၣ်လီၤကိးလိာ်သး phone နီၤ ဆဲးလိာ်သးဒီး ခံကၠီအိၣ်မ့ၢ်ဂ့ၤ Russia မ့ၢ်ဂ့ၤန့ၣ်ဟီဒ်န့ၣ် တမ့ၢ်ဝဲဒၣ်လၢ ပတဲတ့ၢ်မးလၢ တမ့ၢ်ဝဲဒၣ်လၢကမၤဝဲဒၣ်ဒ်သိးလၢ ကလဲၤဝဲဒၣ်လၢထံကီၢ်အပတီၢ်ဘၣ်. အဝဲသ့ၣ်ဟီဒ်န့ၣ် ပတဲတ့ၢ်မးလၢ personality အ relationship ဒီးအိၣ်ပာ်စၢၤလံ. ပတဲတ့ၢ်မးလၢ တဂၤဒီးတဂၤတၢ်ဒီမူဒီသကိးအပတီၢ်န့ၣ်ဒီး ပတဲတ့ၢ်မးလၢ လူမှုရေး ဆက်ဆံရေး ဒုးကဘၣ်အိၣ်မ့ၢ်နီၤ လၢ Trump တဂၤဟီဒ်န့ၣ် အဝဲကဲန့ၣ် ဒီးအ style ဟီဒီးလီၤဂာ်လိာ်သးဒီးအဝဲဒၣ်အဖီၣ်လိာ်သးလီၤ. တၢ်ဒ်အံၤန့ၣ်န့ၣ် နထံကီၢ်ခိၣ်လၢအဂုၤအဂၤလဲၤနိးဆဲးလိာ်သးဒီးပှၤဒူၣ်အိၣ်ဂၤ တအိၣ်ဘၣ်. ကဟဲလၢ Republic ဂ့ၤ ကဟဲလၢ Democrat ဂ့ၤ Trump တဂၤလီၤ. ဘၣ်မနုၤအဃိလဲၣ် တၢ်ပမ့ၢ်ကွၢ်လီၤဒ်အ style န့ၣ်ဒ်သိးသိးလီၤ. အဃိန့ၣ် အဝဲ တၢ်လၢန style မ့ၢ်လီၤဂာ်လိာ်သး နလုၢ်လၢ်နသကဲးပဝး န style မ့ၢ်လီၤဂာ်သးန့ၣ် မ့ၢ်နပိာ်လီၤခံန့ၣ်လီၤ. မ့ၢ်တန့ၢ်နပိာ်လီၤခံတန့ၢ်ဘၣ် မ့ၢ်ဧါ. အဃိသတးန့ၣ်ဒီး အဝဲအံၤဒီး က့ၤဆိကမိၣ်က့ၤအီၤမ့ၢ်နီၤ ဒီးကွၢ်ဝဲဒၣ် ပှၤသၢဂၤအံၤ ဒီးကဖီၣ်လီၤစု ကမၤသကိးတၢ် ဒီးတုၤလၢဖီၣ်လီၤစုမၤသကိးတၢ်လံဘျီဒ်န့ၣ် တၢ်ဘၣ်ဘျုးဘၣ်ဖှိၣ်န့ၣ် ကဘၣ်အိၣ်လီၤ. အမ့ၢ်တအိၣ်ဘၣ်န့ၣ် အတကဲထီၣ်စ့ၢ်ကီးဘၣ်နီၤ. စံးတၢ်ဒိ အဝဲ ခဲခဲအံၤဒုး အဝဲဒၣ် Ukraine တၢ်ဒုးအီၤဒုး အဝဲ show အါထီၣ်ဝဲဒၣ်ဒီးလၢ North Korea သုးတဖုယါ အဃိန့ၣ် Trump တဲဝဲဒၣ် 24 နၣ်ရံၣ်အတီၢ်ပူၤန့ၣ် သးကမၤဝံၤဒၣ်တၢ်ဒုးလၢ Ukraine ဟဲက့နီၤ တဲသကိးဒၣ်ဝဲ သးကတဲဝဲဒၣ် Ukraine က့က့ သးကတဲဝဲဒၣ် Russia က့က့ အဃိသတးန့ၣ်ဒီး ယအဲၣ်ဒိးထံၣ် ပှၤကိးဂၤဒဲး ပှၤအိၣ်ဒီဒူၣ်လၢဘၣ်သးထံၣ်ဝဲဒၣ်တၢ်ဂ့ၢ်တခါအံၤ မ့ၢ်တဝံၤလၢနီတဘျီဘၣ် မ့မ့ၢ်ဝံၤဒီး Trump မ့ၢ်ကဲကီၢ်ခိၣ်ဒီး ပကထံၣ်ဘၣ်တၢ်လၢအလီၤတိၢ်လီၤဆီလၢအမၤသးသ့ဘၣ် အတဲဝဲဒၣ်န့ၣ်မ့ၢ်နီၤ အတဲဝဲတဲဒီးမ့ၢ်ကဲထီၣ်သးသ့ဧါ ကကဲထီၣ်သးအဂီၢ်န့ၣ်က့ ယကွၢ်ကျဲထူၣ်ဖျိတအိၣ်နီတဆူဘၣ် ပှၤလၢအပဲာ်ထံနီၤဖးတၢ်ကစီၣ်နၢ်ပၢၢ်ဝဲဒၣ်ထံရူၢ်ကီၢ်သဲးတၢ်ဒုးတၢ်ယၤဂ့ၢ်သ့ၣ်တဖၣ်န့ၣ် မ့ၢ်တၢ်လၢအကီဒိၣ်မး တမ့ၢ်ဒ်သိးပှၤဖိသၣ်ဟီၣ်န့ၣ် လဲၤဆီၣ်အီၣ်ဟံၣ်အတယါလိာ်န့ၣ်ဒီးတမ့ၢ်ကဲန့ၣ်ဘၣ်မ့ၢ်နီၤ ဘၣ်လၢ Trump ဒ်ဝဲသးကသူဝဲဒၣ်သးကစၢ် personal relationship ဒီးပှၤတရၢန့ၣ် သးတဲတထံၣ်န့ၣ်ပြဲလီၤ တဲတထံၣ်န့ၣ်ပြဲလီၤ တၢ်လၢနတဲဒၣ်တထံၣ်ပြဲဒီး benefit လၢပှၤသ့ၣ်တဖၣ်န့ၣ် အဂီၢ်ဒီးကဘၣ်အိၣ်ဖးန့ၣ် ဘၣ်အိၣ်ဖးဆူၣ်ညါ အတအိၣ်ဘၣ်ဒီးနတဲဒ်တမ့ၢ်ဘၣ် တဲန့ၢ်တၢ် Russia တမ့ၢ်ပှၤကလီၤလၢၤဘၣ် မ့မ့ၢ်လၢနခံကၠိဂၤမးနနါဒီး ပှၤဒံဘၣ်ဒီးနးကတၢၢ်လီၤ တၢ်လၢခံကၠိန့ၣ် သုဆိကမိၣ်ပှၤလၢ ခဲကဲ okay ယကတဲနၤကဲအံၤနီၤ ဘၣ်မနုၤဃိလဲၣ် Trump ဒီးအဝဲတခဲဝဲဒၣ် ခဲကဲအဝဲတခဲဝဲဒၣ် Ukraine ဘၣ်နီၤ Ukraine ဟ့ၣ်လီၤကီၢ်တဘၣ်ဃးယၤ Ukraine တဟ့ၣ်လီၤကီၢ်တဘၣ်ဃးယၤဘၣ် ယပတုာ်ယတၢ်မၤစၢၤ ယပတုာ်က့ လၢန့ၣ် NATO သးကမံဧါ ပဘၣ်ဆိကမိၣ်ဒံး အဃိသတးန့ၣ်ဒီး ဒီးအလဲၤက့ၤဖီခိၣ်နီၤ ပဘၣ်အိၣ်ခိးကွၢ်တၢ်ဂ့ၢ်တခါအံၤမ့ၢ်နီၤ ပဘၣ်အိၣ်ခိးကွၢ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် တအါသီလၢၤဘၣ် ပကထံၣ်ဘၣ်ဝဲဒၣ်တၢ်လၢအသီအသီကဟဲဝဲဒၣ်န့ၣ်လီၤ. အဃိသတးန့ၣ်ဒီး ဒ်သိးယတဲန့ၣ်နီၤ တၢ်ဆီတလဲမ့ၢ်အိၣ်ထီၣ်ဝဲဒၣ်လၢ ကီၢ်ခိၣ်ထီၣ်လဲၤသီဒီး တၢ်ဆီတလဲကအိၣ်ထီၣ်ဒီဒူၣ် တဲမးတလၢာ်ဘၣ် တမူတကိး မ့ၢ်ဘၣ်တဲန့ၣ် အိၣ်ဒီဒူၣ်န့ၣ်လီၤ. မ့ၢ်တရှဲပၠးနီတထံၣ်ဒံးဘၣ် ဘၣ်ဃးလၢ အမဲရကၤဒီး NATO ဘၢၣ်စၢၤ အမဲရကၤဒီး EU ဘၢၣ်စၢၤ မ့ၢ်တတဲဘၣ်နီတထံၣ်ဒံးဘၣ် ခဲမ့ၢ်နီၤ တဲဘၣ်စၢၤလၢပှဲၤပှဲၤလီၤ. အဃိန့ၣ်ဒီး စံးဘျုးစံးဖှိၣ်ဒီးပှၤကိးဂၤဒဲး ဒိကနၣ်တၢ်ကစီၣ်အံၤ ယတဲဒၣ်ဒီးမ့ၢ်ကမၣ်ဟီဒုဒီး ဝံသးစူၤမ့ၢ်နီၤ ဘၣ်မနုၤအဃိလဲၣ်တၢ် ယတဲဒ်ယတဲအဂ့ၤတၢ်လံ ယဆိကမိၣ်သးလၢပှၤကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤ. အဃိန့ၣ် ပကထံၣ်လိာ်ကဒီးသးလၢခဲကအုတဘိ တၢ်ကစီၣ်န့ၣ်လီၤ. တၢ်ဘျုး.